တနံၤညါအံၤဒုး လါထီၣ် 3 သီ 4 သီလံနီၤ. ဖဲမဟါကဒုး တၢ်ကစီၣ်ကိၢ်ကိၢ်လၢၤလၢၤ ဒ်ပနၢ်ဟူ ဒီးပထံၣ်ထွဲလီၤ လၢသုးက့လွံၢ် သုးရ့ၣ် 10 အပှၤလဲၤထီၣ်သ့ဝဲဒၣ် ကီၤလၤဖိ တမျၢ်ခိၣ် အစကါ အတၢ်ဖိတၢ်လံၤ န့ၢ်ဝဲဒၣ်အကျိ န့ၢ်ဝဲဒၣ်အဆ့ကၤ လၢအကျါန့ၣ်ပာ်လၢဆ့ကၤကညီတဘ့ၣ်ဒံးနီၤ အိၣ်ဒီးဘၣ်ကံအဝဲ လၢမၤန့ၢ်ပှၤကညီအဆ့ကၤ OK ဘၣ်ဒ်န့ၣ် ဝံၤဒီးတဲဒၣ်ထံဘူသ့ၣ်မ့ၢ်နီၤ ယဆိကမိၣ်န့ၣ်ဒီး အံသၣ်ဆိကမိၣ်သ့ၣ် ဒီးဃုသးတထၢၣ်တတဲနီၤ ကဲတၢ်မၤနၢၤဖးဒိၣ်နၤ ဒီပုၢ်ဝဲၢ်သ့ၣ် အဃိန့ၣ် congratulation မ့ၢ်နီၤ congratulation မ့ၢ်နီၤ လၢပသမါသုးကျိၤမ့ၢ်နီၤ ဘၣ်တီခိၣ်ရိၣ်မဲအီၤဒီး စီၤ ဒ်လဲၣ် ကီးလဲၣ် ကဲမီၢ်ဧါ ကၠံမီၢ်ဧါ ဆံးဆံးအန့ၣ်မ့ၢ်နီၤ အဝဲကိးဝဲလၢအဝဲမံၤန့ၣ်မ့ၢ်နီၤ ယတၢ်ပ့ၤနီၣ်လံ အဝဲဒိလီၤ video ဒီးတဲလိာ်သးလီၤနီၤ ပတဟးတဲနီၢ်ကၠိဘၣ်နီၤ ဝဲပတဲထွဲ video လၢပထံၣ်လီၤလီၤ ဒီးတမ့ၢ်ပှၤနၢ်ကၠိပာ်လီၤဝဲ အကစၢ်န့ၣ်က့ပာ်လီၤဝဲလီၤနီၤ ဒီးအနီၢ်ကစၢ်န့ၣ်က့တဲလီၤဝဲစ့ၢ်ကီးလီၤ ပှၤကီၢ်ချၢနီၤ ကိးဝဲဒ်န့ၣ်မ့ၢ်နီၤ သုထံၣ်အံၤ သုပၢ်ကီၤလၤဖိန့ၣ် အန့ၣ်တမ့ၢ်တၢ်ကတိၤဘၣ်နီၤ မ့ၢ်ဝဲဒၣ်အတၢ်ကတိၤလၢ video ပူၤလီၤနီၤ သုကထံၣ်လီၤနီၤ ပှၤဆၢဝံၤန့ၣ် ဆၢယၤ ဆၢခဲအံၤခဲအံၤ ယထံၣ်ဖးယံာ်လံနီၤ ပှၤဆၢညါ ဒီဒူၣ်မုၢ်ယကွၢ် ယကွၢ်တကဲလၢၤဘၣ်မ့ၢ်နီၤ ယတအဲၣ်ဒိးကွၢ်လၢၤဘၣ် အဝဲဘၣ်မနုၤဃိလဲၣ်န့ၣ် ဒီး social media ဆၢကတီၢ်ဒီး ပှၤထံၣ်ဒီးပှၤအဲၣ်ဒိး share ပှၤအဲၣ်ဒိး share ပှၤ share န့ၢ်အဒီဒူၣ်နီၤ အဃိန့ၣ် နာ်က့ဒီး တုၤဒၣ်လဲာ်လၢ ယမ့ၢ်အဲၣ်ဒိးတဲပိာ်ခံမ့ၢ် ယတဲဘၣ်ဒံးမ့ၢ် နဖိနစကါန့ၣ် အိၣ်ဘှံးတီဒ်လဲၣ်နီၤ ထီၣ်သဲခဲလၢာ်နီၤ ယၤအံၤ သုးခိၣ်ဘံၣ်ဝ့ ခိၣ်တစိ မ့ၢ်နီၤ အဝဲတဲဝဲ မ့ၢ်နီၤ အပျဲၢ်ခီၣ်ထံးမ့ၢ်နီၤ အဝဲယုၢ်ဒီးဝဲအသုးခိၣ်အမံၤလၢ သုးခိၣ်ဘံၣ်ဝ့နီၤ ဖါတံၢ်ဘံၣ်ဝ့န့ၣ် ယသ့ၣ်ညါလီၤ မ့ၢ်နီၤ အဝဲလၢညါခါန့ၣ်တဲသကိးတၢ်ဒီးယၤလီၤ မ့ၢ်နီၤ မ့ၢ်အတၢ်သုးတၢ်ကျဲၤဒ်လဲၣ်ဒ်ယတသ့ၣ်ညါကီးဘၣ် မ့ၢ်နီၤ မ့ၢ်မၤဂ့ၤဒီး ပှၤကတဲဂ့ၤအီၤ မ့ၢ်ကမၣ်ဒီးကဘၣ်လီၤအီၤစ့ၢ်ကီးလီၤ အဝဲန့ၣ်က့န့ၣ်မ့ၢ် ပတယၤတဘၣ်ကလၢၤဘၣ် အဝဲ ပကတဲဒ်လဲၣ် တၢ်သုးတၢ်ရဲၣ်တၢ်ကျဲၤပတသ့ၣ်ညါဘၣ် မ့ၢ်နီၤ တၢ်ဘၣ်လီၤစးတဘၣ်လီၤစးန့ၣ် ပတသ့ၣ်ညါဘၣ်နီၤ အဃိန့ၣ် ဖါတံၢ်ဘံၣ်ဝ့န့ၣ် ဒီသကိးဒံးပၢ်လီၤနီၤ ယနီၢ်ဆံးခါန့ၣ် လၢပလဲၤလၢဘၣ်ကိၢ်ထးခါန့ၣ် ယလဲၤဟးဘၣ်လၢဟံၣ်နာ်က့ ယတသ့ၣ်ညါနီတမံၤဘၣ် သ့ၣ်ညါခိၣ်ခံဘၣ် အခါန့ၣ် နီၢ်ဆံးမ့ၢ်နီၤ နာ်က့ယတိၢ်နီၣ်န့ၣ်လီၤ အိၣ်တၢ်လီၢ်ဖဲန့ၣ် ယလဲၤဘၣ်တဘျီခံဘျီ မ့ၢ်နီၤ ဒီသကိးယပၢ်နီၤ ယပၢ်လဲၤဟးလၢဟံၣ်မးမးလီၤ မ့ၢ်လၢတုၤဖဲန့ၣ် အဲၣ်ဒိးတၢ်ဖးယံာ် ယဘၣ် channel ခီလံကျါဒ်န့ၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး အတၢ်ရဲၣ်တၢ်ကျဲၤဒ်ပတသ့ၣ်ညါမ့ၢ်နာ်က့ ပကတဲလၢ video မ့ၢ်နီၤ ပကတဲလၢ video န့ၣ် ဒ်အဘၣ်ထွဲလိာ်သးဒီး မ့ၢ်စ့ၢ်ကီးဝဲဒၣ် သုးကဖိရှဲအပျဲၢ်တဝဲ မ့ၢ်နီၤ အသးထီၣ်စ့ၢ်ကီးလီၤ သးဒိၣ်ဒီး ခီဖျိလၢ ပမ့ၢ်တဲဒ်လဲၣ် အဝဲ ပှၤကီၤလၤဖိအပှၤဟးမ့ၢ် KTLA ခးသံဝဲဒၣ်သုးကဖိရှဲမ့ၢ်နီၤ မ့ၢ်သုးကဖိရှဲဖါတံၢ်ဖးဒိၣ်မ့ၢ်နီၤ ဘၣ်ထွဲဒီးသုးကဖိရှဲဒ်မ့ၢ်နီၤ ဘၣ်သ့ၣ်န့ၣ် အဝဲ တစံၣ်နါမ့ၢ်နီၤ က revenge မ့ၢ်နီၤ ကဲခဲမ့ၢ်နီၤ ကသးထီၣ်ဝဲဒၣ်ပှၤ KTLA မ့ၢ်နီၤ အဃိန့ၣ် မ့မ့ၢ်လၢသုးခိၣ်ဖိရှဲတၢ်ဂ့ၢ်တၢ်ကျိၤန့ၣ် ပမ့ၢ်ဆိကမိၣ်ပဲာ်ထံနီၤဖးန့ၣ် ကဲဒ်သိးဒီး personal မ့ၢ်နီၤ ကဘၣ် personal တၢ်ဟဲနုာ်လီၤန့ၣ် အဃိန့ၣ် ပှၤအါဂၤတၢ်မၤဒီးပှၤတဂၤတၢ်မၤန့ၣ် အဝဲ ဘီခိၣ်သးလံမ့ၢ်နီၤ အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဆိကမိၣ်မ့ၢ်ထီၣ်ဘးဒီးဝံၤ ဆိကမိၣ်မ့ၢ်ထီၣ်ဘးဒီးဝံၤလီၤမ့ၢ်နီၤ တၢ်လၢတၢ်အိၣ်သးတၢ်ကဲထီၣ်သးန့ၣ် ပမ့ၢ်မၤလၢပှၤကိးဂၤအဂီၢ်န့ၣ်နီၤ personal န့ၣ်ဘၣ်ဖဲးကလၢခံလီၤနီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပနၢ်ဟူဝဲတၢ်ကတိၤဒီးအါထံအါဘီမ့ၢ်နီၤ ဒ်န့ၣ်အသိးဒ်ပှၤတဲလီၤနီၤ ဒ်နတဲဒၣ်အါန့ၣ် တၢ်ကမၣ်န့ၣ်က့ ဘၣ်ထွဲအါက့ၤနီၤ အဃိန့ၣ် ပှၤကညီလၢအတဲဒၣ်အါန့ၣ် အခိၣ်နူာ်စှၤက့ၤ ပညီတဲယဲန့ၣ်အိၣ်, ပှၤကညီလၢအတဲဒၣ်စှၤန့ၣ် အခိၣ်နူာ်အါန့ၣ် ပှၤတဲဒ်န့ၣ်အိၣ်, ယဲဒုးဘၣ်သ့ၣ်ယခိၣ်နူာ်ဒ်ကစှၤလီၤနီၤ ယတဲဒၣ်ဖးအါညါ ဒီပုၢ်ဝဲၢ်အိၣ်ဆူၣ်အိၣ်ချ့ တံၤသကိးသ့ၣ်, တဂီၤညါအံၤဒီးဒိးန့ၢ်ဘၣ်တၢ်ဆၢကတီၢ်တၢ်ကွဲးလၢယၤမ့ၢ်နီၤ, ယတဲသကိးဒၣ်ဝံၤတဲတဲဒီး, လၢယဆါထံကဲၣ်ဝံၤမ့ၢ်နီၤ ဆါထံကဲၣ်ဝံၤ, ဖဲမဟါကန့ၣ်နီၤ, ယတဲလီၤ share ယ video နီၤ ပှၤအိၣ်ဝဲဒၣ်ယဲၢ်ဂၤမ့ၢ်နီၤ ဘၣ်ခနၣ်ပီလီၤဒ်ယဒီးယကဟ့ၣ်အီၤ five prize မ့ၢ်နီၤ ယဲၢ်ဂၤန့ၣ်, ယသကိးယဲၢ်ဂၤမ့ၢ်နီၤ လၢ share ကဲန့ၣ် အဃိယကကွဲးလၢအသွဲအမံၤဖဲအံၤ, ဒီးမ့ၢ်ပီဒီးအသွဲနုာ်လီၤမ့ၢ်နီၤ အကဲဝဲဒၣ် Flying Frogs Corporation မ့ၢ်နီၤ, အိၣ်ဒၣ်ခိၣ်ဖးတၢန့ၣ် ဘၣ်အိၣ်ကံအထူကဘျၣ်ဝဲန့ၣ်မ့ၢ်နီၤ, တဘ့ၣ် ခိၣ်ဖးခံန့ၣ် အဝဲ iPhone 14 Pro Max မ့ၢ်နီၤ, ဝံၤဒီး special 10 prize မ့ၢ်နီၤ ခိၣ်ဖးသၢန့ၣ် အဝဲန့ၣ် ပမ့ၢ်တဲလၢမၤစၢၤဝဲဒၣ် သုးက့ခံနီၤ သုးက့ခံ ပှၤလၢကွၢ်ဆၢၣ်မဲာ်တၢ်ဒုးတၢ်ယၤမ့ၢ်နီၤ တၢ်မၤစၢၤဆီၣ်ထွဲ အဃိန့ၣ် ယမ့ၢ်ဆါစၢၤဒုးယဘၣ်တဲလီၤလီၤနီၤ ဘၣ်မနုၤဃိလဲၣ်န့ၣ် ယတပာ်ခူသူၣ် ယတမၤခူသူၣ်ဘၣ် အကဲဝဲဒၣ် တၢ်မၤစၢၤဆီၣ်ထွဲလၢ KNLA လၢသုးက့ခံလီၤမ့ၢ်နီၤ ပမ့ၢ်တဲဒ်လဲၣ်န့ၣ် တတဲဘၣ်တသ့ကဘၣ်နီၤ ပဘၣ်တဲမ့ၢ်ပမ့ၢ်ပှၤကညီကဒဲကဒဲလီၤဒီး KNLA မ့ၢ်ဂ့ၤန့ၣ်မ့ၢ်နီၤ လၢ အသုဝဲန့ၣ်က့န့ၣ် လိၣ်ဘၣ်တၢ်မၤစၢၤဆီၣ်ထွဲကလီ မ့တမ့ၢ်အခိၣ်အနၢ်ဘၣ်န့ၣ်မ့ၢ်နီၤ ပသုးမုၢ်သံၣ်ဘိသ့ၣ်တဖၣ်လၢအိၣ်ယသးမဲာ်ညါန့ၣ် လိၣ်ဘၣ်တၢ်မၤစၢၤဆီၣ်ထွဲလီၤ. ဒီးဒိးန့ၢ်ဘၣ်စ့ၢ်ကီးတၢ်မၤစၢၤဆီၣ်ထွဲလီၤ. ဆ့ကၤဝံၤန့ၣ်က့န့ၣ် ပမ့ၢ်တဲဒီးတမ့ၢ် KTLA ဆ့ကၤဘၣ်နီၤ တၢ်မၤစၢၤဆီၣ်ထွဲတလဲၤထဲ KTLA ဘၣ်နီၤ လဲၤလၢအသၢအိၣ်ကလီ ဒီးပတစံးနၤဘၣ် ပတသးမံဘၣ် no ပအဲၣ်ပမၤစၢၤန့ၣ် ပမ့ၢ်တဲလၢပမၤတ့ၢ်လံန့ၣ် ပမၤန့ၣ် မ့ၢ်လၢပှဲၤထီၣ်ဘးဒီးမ့ၢ် အခီပညီန့ၣ် ဒီးအသုဝဲမ့ၢ်ကဲဘျုးဒီး အဝဲန့ၣ်မ့ၢ်ပတၢ်ဆှၢမုၢ်လၢ်လီၤမ့ၢ်နီၤ တမ့ၢ်လၢပကငါအသုဝဲလၢ ပကဟ့ၣ်အီၤတၢ်မၤစၢၤဆီၣ်ထွဲကျိၣ်စ့ဒီး ပကစူၤအီၤသုဝဲဒီး ပကမၢဖဲ ပဲာ်ဒီးမၤဒ်န့ၣ် တမ့ၢ်ဒ်န့ၣ်မ့ၢ် ဆိကမိၣ်ကမၣ်တဂ့ၤမ့ၢ်နီၤ ဝံၤဒီးပတအဲၣ်ထဲ KTLA အသုးဘၣ် ပတအဲၣ် KNLA အသုးဘၣ်နီၣ်က့န့ၣ် ပဘၣ်ကွၢ်ဝးဝးမ့ၢ်နီၤ အဝဲ ပှၤကီၢ်ချၢန့ၣ် အမၤစၢၤန့ၣ် တမၤစၢၤထဲ KTLA ဘၣ် KNLA န့ၣ်က့မၤသုးလီၤ လၢသုးန့ၣ်မၤစၢၤဝဲစ့ၢ်ကီးလီၤ. ဘၣ်သ့ၣ်သ့ၣ်န့ၣ် ကမၤစၢၤဝဲဒၣ်လၢသုးဖိသ့ၣ်မ့ၢ်နီၤ ဒီးအတံၤအသကိးသ့ၣ်ကအိၣ်မ့ၢ်နီၤ ဘၣ်ဆၣ် ပမ့ၢ်တဲလၢအလၢာ်န့ၣ် အခိၣ်အနၢ်မ့ၢ်နီၤ အခိၣ်အနၢ်လၢအဒိၣ်သ့ၣ်တဖၣ်ညါန့ၣ် တအဲၣ်ဒိးဝဲဒၣ်ပှၤထံချၢကီၢ်ချၢအတၢ်မၤစၢၤဆီၣ်ထွဲဘၣ် မ့ၢ်နီၤ အသုဝဲဒၣ်န့ၣ် အဲၣ်ဒိးမၤတၢ်ဖံးတၢ်မၤဒီးဃုကျိၣ်စ့ဖဲပတသ့ၣ်ညါဘၣ် ဘၣ်သ့ၣ်သ့ၣ်န့ၣ် ကမ့ၢ်စ့ပယီၤလီၤမ့ၢ်နီၤ လၢလုၢ်အီၣ်လုၢ်အီအသုးမုၢ်သံၣ်ဘိသ့ၣ် ပမ့ၢ်တဲလၢလုၢ်အီၣ်အသုးမုၢ်သံၣ်ဘိသ့ၣ် ဒီးအမုၢ်ကျိၤ အတၢ်ဖံးတၢ်မၤန့ၣ် ကျိၤကျဲသနူသ့ၣ်မ့ၢ်နီၤ တလၢတပှဲၤဘၣ်န့ၣ်ဟီဒီး ကလီၤဝဲဒ်သိးပတဲဆါအသုဝဲ တမ့ၢ်ပတဲဆါကဘၣ် ပမ့ၢ်ကွၢ်တၢ်အိၣ်သးန့ၣ်နီၤ တၢ်အိၣ်တယုၢ်တယၢဘၣ်န့ၣ် ပသ့ၣ်ညါလီၤမ့ၢ်နီၤ ကျိချံပီၢ်သၣ်န့ၣ်နီၤ drone မ့ၢ်ဂ့ၤန့ၣ် ယဆိကမိၣ်ဒ်တမ့ၢ်ထဲလၢ ပှၤထံလီၢ်ကီၢ်ပူၤဒီးအမုၢ်ကျိၤဝဲၤကွာ်အကျိၣ်အစ့ဒီးပှ့ၤဝဲန့ၣ်မ့ၢ်နီၤ ယဆိကမိၣ်န့ၣ် စ့လၢထံချၢကီၢ်ချၢန့ၣ်က့န့ၣ် ကပာ်စ့ၢ်ကီးလီၤမ့ၢ်နီၤ အဃိန့ၣ် ပမၤသကိးတၢ်လီၤ မ့ၢ်နီၤ KTLA မ့ၢ် KNLA မ့ၢ်ဂ့ၤနီၤ အသုးမုၢ်သံၣ်ဘိန့ၣ်မ့ၢ်ဝဲဒၣ် ပသုးမုၢ်သံၣ်ဘိလီၤ ပတထီဒါပှၤနီတဂၤဘၣ် သရၣ်အူကွဲၤန့ၣ်က့န့ၣ် တခွဲးဆါဝဲဘၣ် နကဲသုးနမ့ၢ်ဖီၣ်တစုကွဲး နဒုးန့ၢ်ထံဒုးန့ၢ်ကီၢ် ဒီးဒုးန့ၢ်မၤလၢပှၤကလုာ်အဂီၢ်န့ၣ် ပှၤတထီဒါသုနီတဂၤဘၣ်. ပအဲၣ်ဒိးမၤစၢၤဆီၣ်ထွဲပှၤကိးဂၤဒဲးလီၤမ့ၢ်နီၤ. KTLA မ့ၢ်ဂ့ၤ KNLA မ့ၢ်ဂ့ၤ တၢ်တခါအံၤ ယဲက့န့ၣ်တကဲအံၤမ့ၢ်နီၤ အဝဲ ပမ့ၢ်ဒၣ်တၢ်တမံၤဃီဒီး မ့ၢ်တဲန့ၣ် ကီၢ်သူလ့ၤသုးမုၢ်ဒိၣ်တကဲဒ်သိးသိးလီၤ. မ့ၢ်ဧါ နကဂ့ၤန့ၢ်ယၤ ယကဂ့ၤန့ၢ်နၤန့ၣ် တဘၣ်ထိၣ်သတြီၤလိာ်သးဘၣ် မ့ၢ်နီၤ ပတဘၣ်ထိၣ်သတြီၤလၢနဂ့ၤန့ၢ်ယၤ ယဂ့ၤန့ၢ်ယၤဘၣ်. နသုးန့ၣ်အါန့ၢ်ယၤ ယသုးန့ၣ်စှၤန့ၢ်ယၤဘၣ်. ပတဘၣ်ထိၣ်သတြီၤသးဒ်န့ၣ် မ့ၢ်ယတဲန့ၣ် ဘၣ်ထိၣ်သတြီၤသးန့ၣ် မ့ၢ်နီၤ ပအိၣ်လၢတၢ်ဘျၢဖီလာ်ဆံးအါဒ်လဲၣ် မ့ၢ်နီၤ တၢ်လၢကျဲလၢပလဲၤန့ၣ်ဘၣ်လံဧါ မ့ၢ်နီၤ ပမ့ၢ်ထိၣ်သးလၢပတၢ်အိၣ်အါစှၤန့ၣ်ဒီး ပှၤတဲလၢနုာ်ဖးယံမံၤဖးန့ၣ်မ့ၢ်နီၤ မူခိၣ်ကပိာ်လိာ်အဖီခိၣ်န့ၣ် တၢ်ဖီခိၣ်အိၣ်ဒံး အဃိန့ၣ် ကတဲဒ်လဲၣ် ယဲဟီ တၢ်မၤစၢၤဆီၣ်ထွဲတခါအံၤန့ၣ် အဝဲ အိၣ်ဝဲဒၣ်ယဲၢ်ဂၤပီးလီၤမ့ၢ်နီၤ အိၣ်ဝဲဒၣ် ဆံးထူတဂၤ ဆံးထူတဂၤ ကၠီဝါဖီတဂၤဒီး ယ့ၣ်ဝ့တဂၤဒီး နဲၣ်နဲၣ်တဂၤဒီး ထူလ့တဂၤမ့ၢ်နီၤ အဃိန့ၣ် အသွဲဒၣ်န့ၢ်ဝဲတဘ့ၣ်ဝဲနီၤ ပှၤဆါဒၣ်အ dollar 10 နီၤ စ့ယိၤန့ၣ်ကဘၣ်သၢပီၢ်နီၤ အဃိန့ၣ် ယဟ့ၣ်အသွဲယဲၢ်ဂၤဝံၤဒီးယဲၢ်ဘ့ၣ်လီၤမ့ၢ်နီၤ ဘၣ်ကွဲးလီၤန့ၢ်အမံၤဒီးဆှၢဒီးမ့ၢ်နီၤ တဂၤန့ၣ် ဆံးထူ အဃိန့ၣ် ဆံးထူမ့ၢ်ပီဒုန့ၣ် အနီၣ်ဂံၢ် အပှၤကွၢ်လၢ ticket နီၣ်ဂံၢ်လီၤမ့ၢ်နီၤ အဝဲတကူးန့ၣ်ပှၤကလဲၤဖီ အဝဲတကူးန့ၣ် ပဘၣ်ပာ်ဃာ်နီၤ အဝဲန့ၣ် ဆံးထူလီၤအံၤနီၤ ခိၣ်ဖး အဝဲလၢန့ၢ်ဝဲတၢ်ခွဲးယာ်မ့ၢ်နီၤ ယဟ့ၣ်လီၤ ပတဲလၢအပူၤကွံာ် ယတဲလၢယဘၣ်လၢန့ၣ်မ့ၢ်နီၤ က့န့ၢ်ဘၣ် ticket မ့ၢ်နီၤ ယဲၢ်ဂၤ ပှၤလၢ share ကဲန့ၣ် အိၣ်ဝဲဒၣ်ယဲၢ်ဂၤအဃိန့ၣ် အိၣ်ဝဲဒၣ်ဃိးဂၤမ့ၢ်နီၤ က့န့ၣ် ယထံၣ်ယဲၢ်ဂၤလီၤ အဝဲသၢဂၤယဃုတဘၣ်အီၤနီၤ ယဆိကမိၣ် ဒ်လံကဝဲမ့ၢ်နီၤ ဒ်လဲၣ်ဂ့ၤ ဒ်လဲၣ်ဂ့ၤ အဝဲန့ၣ်လီၤနီၤ ယဲၢ်ဂၤဝဲဆံးထူ ဝါဖီယံဝ့န့ၣ်န့ၣ် ဒီးထူလ့နီၤ တၢ်ဘျုးဒိၣ်မးလၢသု share ယ video ဒီးယ ticket အီၤန့ၣ် ဆါန့ၢ်တနီၤ ဘၣ်ဒုန့ၣ် အိၣ်သ့ၣ်ဒံး တကဒိၣ်ဒံးမ့ၢ်နီၤ ဒီးကဝါဖီဆါစၢၤယၤမ့ၢ်နီၤ သုမ့ၢ်ထံၣ်ကဝါဖီအိၣ်န့ၣ် ဒီးပှ့ၤစၢၤဒီးအါပ့ၤစၢၤမ့ၢ်နီၤ ယဟ့ၣ်လီၤသၢကဒိၣ် ယနံၣ်သၢကဒိၣ် ယဆါသၢကဒိၣ် ယဆါန့ၢ်တကဒိၣ်ဒ်လီၤဝံၤဒီး ယကဘၣ်ဟ့ၣ်လီၤ free တကဒိၣ်မ့ၢ်နီၤ အဝဲတကဒိၣ်ဝဲန့ၣ် ယဘၣ်ဆါလၢာ်က့ၤဒံးမ့ၢ်နီၤ နာ်က့ပှၤလၢကပှ့ၤန့ၣ်အိၣ်လီၤမ့ၢ်နီၤ အတဲပာ်ယၤန့ၣ်က့ လၢထံၣ်လိာ်သးဒီးယၤခါအစ့တပာ်ဒံးဘၣ်အဃိန့ၣ် ပမ့ၢ်ထံၣ်လိာ်သးဘၣ်ဒီး အဝဲ ပှ့ၤဝံၤမ့ၢ်နီၤ. Okay, က့ၤတဲကဒါက့ၤလၢသုးက့လွံၢ်တၢ်ကဲထီၣ်သးမ့ၢ်နီၤ လၢ စီၤကၠံမီၢ် ကၠါမီၢ် ကၠီမီၢ် သုကိးမံၤလဲၣ် ဆံးဆံးမ့ၢ်နီၤ တၢ်ဒုးလိာ်သး KTLA နီၤ. ဒ်သိးယတဲတ့ၢ်မုၢ်ကန့ၣ် congratulation လီၤ. တၢ်ခုထွဲစၢၤနၤမ့ၢ်နီၤ လၢ နတၢ်မုၢ်နံၤတၢ်လီၤလၢဝဲပှဲၤဝဲ ဒ်သိးနတၢ်တိာ်ပာ်နတၢ်ဂုာ်ကျဲးစၢး လၢ နကမၤဟးဂီၤဝဲဒၣ် KTLA ဒီးလဲၤဟံးန့ၢ်အလီၢ် ဒီးနီၣ်ဖျိၣ်နီၣ်ဖျီၣ်ဝဲလၢနလီၢ်ခီပူၤန့ၣ်မ့ၢ်နီၤ. KTLA န့ၣ် အတၢ်ခွဲးတၢ်ယာ်တၢ်သဘျ့လၢကဘၣ်ဆၢထၢၣ်ဖဲ သုးက့လွံၢ်အပူၤမ့ၢ်ဂ့ၤ ဟီၣ်ခိၣ်ဝံၤအဖီခိၣ်မ့ၢ်ဂ့ၤ အိၣ်ဘၣ်တသ့ဘၣ်အဃိန့ၣ်ဒီး နတၢ်တိာ်လၢပှဲၤဝဲဒီး ပ congratulation နၤလီၤမ့ၢ်နီၤ. နာ်သက့န့ၣ် ဒ်နပာ်ဖျါဒီးနသကဲးပဝးအသိးန့ၣ် အဝဲ ဟီၣ်ခိၣ်ကထံၣ်နၤဒီးကသ့ၣ်ညါနၤလီၤမ့ၢ်နီၤ. အဝဲဒၣ် နဒုး နကကဲထီၣ်ဝဲဒၣ် ပမ့ၢ်တဲလဲၣ် နက go viral လီၤမ့ၢ်နီၤ. ပှၤကသ့ၣ်ညါနၤကိးဂၤဒဲးလီၤမ့ၢ်နီၤ. နာ်က့ပှၤကသ့ၣ်ညါနၤလၢတၢ်အဲၣ်တၢ်ကွံတခီပၤ လၢတၢ်သူၣ်ဟ့သးဟ့တခီပၤဟီန့ၣ် ဒီးသန့ၤဒီးသးလၢနတၢ်စံးတၢ်ကတိၤတၢ်ဖံးတၢ်မၤလီၤမ့ၢ်နီၤ. အန့ၣ်ပတဲနၤတသ့ဘၣ်. ဒ်နမ့ၢ်ဝဲဒၣ်သမါ ခိၣ်ဖၢၣ်သူသုးကျိၤအခိၣ်တဂၤအသိးဒီး နဟးဒိဒီး video နဟးဒိပၠးနသုးဖိသ့ၣ်တဖၣ်ညါန့ၣ် အမဲာ်သၣ် ပမ့ၢ်တဲဒီးကဘၣ်ဒိနၤလီၤတၢ်အံၤ နာ်က့န့ၣ် ပှၤလၢအတဲန့ၣ်အိၣ်လီၤမ့ၢ်နီၤ. ပှၤလၢအတဲန့ၣ်အိၣ်လီၤမၤလဲၣ် ပှၤလၢအတဲန့ၣ်အိၣ်လီၤ. စကဲမူဒုးလီၤတံၢ်လီၤတဲဝံၤလံမ့ၢ်နီၤ. အဝဲဒၣ်ဒုး ပှၤလၢအအိၣ်ပူၤန့ၣ်က့အိၣ်ကလီမ့ၢ်နီၤ. ပှၤလၢအအိၣ်ပူၤန့ၣ်ဒုးအိၣ်ကလီမ့ၢ်နီၤ. ယုၢ်ဒီးအမံၤတဘူၣ်ဘၣ်နီၤ နာ်က့သုသ့ၣ်ညါလီၤမ့ၢ်နီၤ ကဲမတၤလဲၣ်န့ၣ် ကဲကမျၢၢ်ကယၤဂ့ၤနီၤ. ပှၤယဲဒုးယတဲဒီး ဆိၣ်ထုဒီး အဲၣ်ဒိးတဲနၤပှဲၤဒီး ပှၤလၢအဲၣ်ဒိး စံးပၠးတၢ်ဂ့ၢ် ပှၤလၢအဲၣ်ဒိးသ့ၣ်ညါအါတၢ်ဂ့ၢ်န့ၣ် ကဲသ့လီၤမ့ၢ်နီၤ. အဃိန့ၣ်ဒီးပကမၤဒ်လဲၣ်မ့ၢ်နီၤ တၢ်အိၣ်သးဒ်သိးကဘၣ်လီၢ်ဘၣ်စးဝဲကသ့အဂီၢ် ပကွၢ်ကဒါက့ၤန့ၣ် တၢ်ဂ့ၢ်တၢ်ကျိၤဒီးတၢ်ငဲၢ်ငါလိာ်သးဒီးတၢ်ထီဒါလိာ်သးဖဲသုးက့လွံၢ်လၢ KNLA KNU မ့ၢ်နီၤ ဖဲသုးက့လွံၢ်အပူၤဝဲန့ၣ် ဒီး KTLA လၢ သုးခိၣ်အဲၣ်ခွံ မ့ၢ်နီၤ မ့ၢ်ဝဲလၢပှၤကိးအီၤလၢကလၢ်ဖိ တမျၢ်ခိၣ်သ့ၣ် အဝဲန့ၣ် KTLA အပှၤသ့ၣ်တဖၣ်ညါန့ၣ် တၢ်ဂ့ၢ်န့ၣ်နီၤ တၢ်ဂ့ၢ်ကီန့ၣ် ဖံးဆၢထီၣ်အသးလံမ့ၢ်နီၤ. စီၤဆံးဆံး ယအဲၣ်ဒိးဆဲးခးဒီး sniper, no no no, တဘၣ်ကူၣ်ဒီးဒ်န့ၣ်ဘၣ်, ဘၣ်ဆဲးခးဒီး sniper ဧါ. အဝဲ တၢ်လၢပှၤကညီန့ၣ် ယတဲဒ်သိးတၢ်လၢအရ့ဒိၣ်ကတၢၢ်န့ၣ်မ့ၢ်နီၤ အဝဲ ကမဒု တၢ်ကူၣ်ဘၣ်ကူၣ်သ့ မ့ၢ်နီၤ တၢ်ကူၣ်ဘၣ်ကူၣ်သ့ တၢ်လၢအရ့ဒိၣ်ကတၢၢ်န့ၣ် တၢ်ကူၣ်ဘၣ်ကူၣ်သ့ မ့ၢ်နီၤ တၢ်ကူၣ်တၢ်ဆး တထံၣ် မ့ၢ်နီၤ အဝဲန့ၣ် ခံတထံၣ်န့ၣ် တၢ်သးကဆှီဒီးတၢ်သး တၢ်သးကဆှီဒီး တၢ်သးလၢအလီအဝ့ၢ်မ့ၢ်နီၤ တၢ်တတီတလိၤမ့ၢ်တဲန့ၣ် တၢ်သးကဆှီဒီးတၢ်သးကံၢ် ခံထံၣ်တထံၣ် သၢထံၣ်တထံၣ်ဟီန့ၣ် အဃိန့ၣ် တၢ်ဆၢတဲာ် တၢ်ဆၢတဲာ် အဃိန့ၣ်ခံထံၣ်လီၤ. တၢ်ကူၣ်သ့တၢ်ကူၣ်တၢ်ဆးဒီးနသးကံၢ် ဒီးနသးဟ့တၢ် နသးလီသးဝီတၢ် တၢ်ဂ့ၢ်ကီန့ၣ်လီၤ. အဃိန့ၣ် သၢထံၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် အဟဲဖဲလဲၣ် အဟဲဖဲပခိၣ်နူာ်လီၤမ့ၢ်နီၤ. အဟဲဖဲပခိၣ်နူာ်လီၤ ပဝဲကိးဂၤဒဲးန့ၣ် ပအိၣ်ဒီးပခိၣ်နူာ်လီၤ. ကစၢ်ယွၤဟ့ၣ်သါပှၤလီၤ ပဟဲလီၤခါန့ၣ် ပဆ့ကၤမ့ၢ်တပာ်ဘၣ်ဆၣ်ဒီး ပခိၣ်နူာ်ပာ်လီၤ. တုၤလၢအတီၢ်ဘၣ်န့ၣ် ပခိၣ်နူာ်န့ၣ်ပှၤတၢ်လီၤ. သ့ၣ်ညါပဲာ်ထံနီၤဖးတၢ်လီၤ. ဒီးသ့ၣ်ညါကူၣ်အီၤစၢ်အီၤတၢ်လီၤ. အန့ၣ် natural လီၤ. Natural လီၤဝဲန့ၣ်. အဃိန့ၣ် သူအီၤမ့ၢ်ဘၣ် သူအီၤမ့ၢ်သ့, ကူၣ်တၢ်လၢအဂ့ၤ, ကူၣ်တၢ်လၢအဘၣ်, အဝဲန့ၣ်မးန့ၣ် နကကူၣ်ဘၣ်က့ၤ နကန့ၢ်ဘၣ်က့ၤ အဝဲဒၣ်အဘူးအလဲလၢအဂ့ၤ, မ့ၢ်ဧါ. ခိၣ်နူာ်န့ၣ်သူ, သးဟီန့ၣ်အိၣ်ဒီးသးလၢကဆှီ, မ့ၢ်နီၤ. နမ့ၢ်မၤတၢ်ကမၣ်န့ၣ် တဲလၢယမၤတၢ်ကမၣ်, ယမၤတၢ်တဘၣ်ဘၣ် အၢၣ်လီၤပသး, ပသ့ၣ်ညါလီၤ. ပှၤလၢအပီၢ်ယၢ်လီၤသးန့ၣ် ပှၤတမၤတရီတပါအီၤနီတဂၤဘၣ်, မ့ၢ်နီၤ, ဟီၣ်ခိၣ်န့ၣ် ပှၤတလၢပှဲၤနီတဂၤဘၣ်. ဘၣ်ဆၣ်ပှၤသ့ၣ်ညါပီၢ်ယၢ်လီၤပသး ဒီးတၢ်မၤလၢပကမၤဆူညါန့ၣ် အဝဲန့ၣ် ပမၤအီၤသ့ ပလဲၤအီၤသ့. ပှၤတနီၤနီၤန့ၣ် အသးကိဒိၣ်မးနီၤ, မၤကမၣ်နက့ၤသးန့ၣ် တသ့ၣ်ညါပီၢ်ယၢ်လီၤသးဆီၣ်လီၤသးဘၣ်, အိၣ်ဒီးကဲထီၣ်တၢ်ကအီၣ်ခါဆူညါသ့. ဒ်လဲၣ်ဂ့ၤဒ်လဲၣ်ဂ့ၤ ပမ့ၢ်ကွၢ်ကဒါက့ၤလၢတၢ်အိၣ်သးဖဲန့ၣ်န့ၣ်နီၤ, ခံခီယၢ်ပၤဒုးတၢ်ဆီၣ်လီၤသးတအိၣ်ဘၣ်. ပမ့ၢ်ကွၢ်လၢတဂၤဒီးတဂၤအသကဲးပဝးသ့, မ့တမ့ၢ်ဒီးတဒူၣ်ဒီးတဒူၣ်, တထၢဒီးတထၢ, ကရၢဒီးကရၢ တၢ်ဂံၢ်ဂူာ်သ့, အပတီၢ်န့ၣ်မ့ၢ်နီၤ. အဃိန့ၣ် ပကဘၣ်မၤဒ်လဲၣ်န့ၣ် KTLA ခဲန့ၣ် မ့ၢ်နီၤ, အဝဲသုးခိၣ်အဲၣ်ခွံဒုးပာ်ဖျါအသးဒၣ်တၢ်ပာ်သးလီၤ. ဒီးပှၤသ့ၣ်ညါအီၤလီၤမ့ၢ်နီၤ. အဃိန့ၣ် ပှၤဃိထံသ့ၣ်ညါအီၤလၢပှၤနီၢ်ကစၢ်ဒၣ်ဝဲသ့ၣ်လီၤမ့ၢ်နီၤ. အဝဲဒၣ်န့ၣ် KTLA န့ၣ်မ့ၢ်တၢ်မတၤလဲၣ်, ဒီးတၢ်သံကွၢ်မ့ၢ်သုသံကွၢ်သ့လီၤမ့ၢ်နီၤ. ဘၣ်ဆၣ်လၢ KNU တခီပၤန့ၣ်က့န့ၣ် ပကသံကွၢ်တသ့ဘၣ်. အဝဲပာ်ဖျါထီၣ်အသးဖဲအဲၣ်ဒိးပာ်ဖျါဝဲလီၤမ့ၢ်နီၤ. ပမ့ၢ်တဲန့ၣ်လီၤဂာ်ဒ်သိးအသိးန့ၣ်အိၣ်ဒီး အတၢ်ရဲၣ်တၢ်ကျဲၤအတၢ်ဖံးတၢ်မၤဒၣ်ဝဲမ့ၢ်နီၤ လၢပကလဲၤမၤစၢၤဆူအသွဲၣ်တသ့ဘၣ်. မ့တမ့ၢ်ဘၣ်လၢ ပလဲၤနုာ်မၤသကိးတၢ်ဒီးအသွဲၣ်ဘၣ်န့ၣ် ပဃိထံအသွဲၣ်ဒၣ်တၢ်ဖိတၢ်လံၤတသ့ဘၣ်. ဒီးအတၢ်ဖံးတၢ်မၤန့ၣ် ပသ့ၣ်ညါအီၤတသ့ဘၣ်. အဝဲန့ၣ်ဒီးမ့ၢ်စ့ၢ်ကီးတၢ်ကီ, နာ်က့ဒ်ယတဲတ့ၢ်အသိးလီၤ. ပမ့ၢ်မၤတၢ်လၢပပှၤကလုာ်အဂီၢ်ဒီး ကြၢးပအိၣ်ဒီးသးကဆှီလၢပပှၤကလုာ်အဖီခိၣ်, ကြၢးပာ်ဖျါထီၣ်ပတၢ်မ့ၢ်တၢ်တီလၢပပှၤကလုာ်အဂီၢ်, အဝဲန့ၣ်မး ပကလဲၤဘၣ် ဘျိဘျိဘျ့ဘျ့ မ့ၢ်နီၤ. Hi brother, hi. ဟဲဃီၤလံအဝဲန့ၣ် တၢ်ပာ်သးလၢသုးက့လွံၢ်အပူၤ မ့ၢ်နီၤ. ဘၣ်မနုၤဃိလဲၣ်န့ၣ် ပတတဲအၢတဲသီတဲဆါလိာ်သးဘၣ်နီၤ လၢ အဃိန့ၣ် ဒ်သိးဖိသၣ်န့ၣ်နီၤ နဒဲယၤတစဲး ယဒဲက့ၤနၤတစဲး, နဆီၣ်ယၤတစဲး ယဆီၣ်က့ၤနၤတစဲး, တၢ်ဝဲန့ၣ်ဖိသၣ်မ့ၢ်နီၤ, ပှၤတၢ်ဆိကမိၣ်တထီၣ်ဘးဒံးဘၣ် ပတီၢ်န့ၣ်မ့ၢ်နီၤ. အဃိန့ၣ် ပမ့ၢ်အိၣ်မူဒ်န့ၣ်ဒီး ပဆၢမုၢ်လၢ်လၢသုကအိၣ်ဖျဲၣ်ထီၣ်လၢတၢ်ကူၣ်ဘၣ်ကူၣ်သ့တခီပၤ ဒီးတၢ်ကူၣ်တၢ်ဖးတခီပၤက့နီၤ, မူဒါလၢဖးဒိၣ်ဝဲန့ၣ်အိၣ်ဒံးလီၤမ့ၢ်နီၤ. ပဒုၣ်ပဒါန့ၣ်မ့ၢ်ဝဲဒၣ်ပယီၤလီၤမ့ၢ်နီၤ. နာ်က့ပငဲၤငါလီၤပသးယဲ လီၤနံၤနီၤ ပဆိကမိၣ်ပှၤကညီကရၢပပိာ် ယဆိကမိၣ်လၢန့ၣ် အခိၣ်ကဆါမ့ၢ်နီၤ, ကဘၣ်မၤဝဲဒ်လဲၣ်ဒီးပှၤကညီဖိဒူၣ်အံၤမ့ၢ်နီၤ. လၢအံၤဒုးမၤသကိးဒီးပယီၤ လၢအံၤဒုးဒီးမၤသကိးပယီၤ တနီၤဒုးဒီးပယီၤ ပယီၤအိၣ်လၢကျါ ပယီၤပပိာ်ကျဲကျီသးမ့ၢ်နီၤ, စ့ၡိဖးဆါညါ, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပမ့ၢ်က့ၤကဒါက့ၤလၢလီၢ်ခံကတၢၢ်န့ၣ် ပအဲၣ်ဒိးဝဲပထံပကီၢ် ဒီးပပှၤကလုာ်န့ၣ်လီၤ. ဒ်ပသ့ၣ်ညါအသိးမ့ၢ်နီၤ, ပတၢ်ဂဲၤဆၢထၢၣ်လၢပပှၤကလုာ်ပှၤကညီ အတၢ်လၢတၢ်ပှဲၤန့ၣ်မ့ၢ်ဝဲဒၣ်အထံအကီၢ်ဒီး အတၢ်သဘျ့, အပှၤကလုာ်တၢ်သဘျ့, အထံကီၢ်တၢ်သဘျ့ဒီးပှၤကလုာ်တၢ်သဘျ့, ပထံပကီၢ်မ့ၢ်သဘျ့န့ၣ် ပပှၤကလုာ်န့ၣ်သဘျ့ 100% guarantee လီၤဝဲန့ၣ်. ဘၣ်ဆၣ်ပထံပကီၢ်မ့ၢ်တသဘျ့ဘၣ်န့ၣ်နီၤ, ပပှၤကလုာ်န့ၣ်သဘျ့သ့ကလီၤ, နာ်က့န့ၣ် but it's not 100%. You have to fight more or strive more or pursue more and fight against with the Burmese မ့ၢ်နီၤ and with other ethnicities in the Burma. အဃိန့ၣ် ကြၢးပလဲၤကျဲဖဲလဲၣ်, ညီဖဲလဲၣ် ကီဖဲလဲၣ်န့ၣ် ပမ့ၢ်ဆိကမိၣ်ဒၣ်သ့ ဆိကမိၣ်ဒၣ်ဘၣ်န့ၣ်မ့ၢ်, အဃိန့ၣ် Fish eat fish, no one happy. ညၣ်အီသကိးညၣ် ဒ့ၣ်အီသကိးဒ့ၣ်, ပသ့ၣ်ညါလီၤ. အဃိန့ၣ် အဝဲန့ၣ် အသွဲပမ့ၢ်တဲလၢ ကတဲလၢပတဲဆါမ့ၢ်နီၤ, ပမ့ၢ်တဲန့ၣ် တၢ်သ့ၣ်တဖၣ်ညါမ့ၢ်ပှၤလၢ အသူဝဲဒၣ် အခိၣ်နူာ်ဒီးအသးတဆးဘၣ်ဒီး အဝဲဒၣ် အတၢ်ကူၣ်ဘၣ်ကူၣ်သ့တအိၣ်မ့ၢ် ဘၣ်တဲဒ်န့ၣ်လီၤမ့ၢ်နီၤ. အဃိန့ၣ် ဘၣ်နၢ်ပၢၢ်အီၤဒ်န့ၣ်လီၤ. ပှၤလၢအသးဆး အိၣ်ဒီးတၢ်ဆိကမိၣ် အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် တပာ်အသးဒ်န့ၣ်ဘၣ်နီၤ. သုးတဂၤန့ၣ် ပှၤဘၣ် train အီၤမ့ၢ်နီၤ, ကဘၣ်အိၣ်ဒီးစံဒီးကါမ့ၢ်နီၤ, ကဘၣ်မၤမနုၤလဲၣ်မ့ၢ်နီၤ. ထဲသုးပတီၢ်ဒီး သုးခိၣ်အပတီၢ်ဒ်န့ၣ် ကမၤတၢ်နါကံနါကၠိၤ လံကူလံကူလံကွါမ့ၢ်နီၤ. အသကဲးပဝးလီၤမ့ၢ် သုက judge အီၤသ့အမျိုးမျိုး သုကတဲလၢအဂ့ၤနာ်က့သ့ကလီၤမ့ၢ်နီၤ. နာ်သက့န့ၣ် တဂၤဒီးတဂၤဒီးတူၢ်ဘၣ်လီၤမ့ၢ်နီၤ. အဃိန့ၣ် တၢ်လၢသုးန့ၣ် ကလီၤဝါသ့ၣ်အသုးန့ၣ် သိၣ်လိဝဲစံကါ, သိၣ်လိဝဲဒၣ်တၢ်ဖံးတၢ်မၤ train ဝဲဒၣ် ဃၣ်စံးဃၣ်ထွဲ လဲၤမဲာ်ညါဆၢထၢၣ်ဆ့ၣ်နီၤခဲလၢာ်ခဲဆ့လီၤ, အိၣ်ဒီးစံကါခဲလၢာ်ခဲဆ့လီၤ. ပဝဲပှၤကညီတခါအံၤန့ၣ် ပမ့ၢ်တဲကွၢ်ကဒါက့ၤလၢသုး တၢ်ကူၣ်ဘၣ်ကူၣ်သ့တပၤဟီန့ၣ် ဖးစှၤညါမ့ၢ်နီၤ, တၢ်ပာ်ကဲတအိၣ်ဘၣ်, လဲၤထီၣ်က့ၤလီၤ, မ့ၢ်ဘၣ်ပာ်ကဲဒီးဘၣ်ပာ်ကဲပှၤလၢအပျံၤအီၤ, ဘၣ် မ့ၢ်တဲလၢတမ့ၢ်တၢ်ပာ်ကဲမ့ၢ် တၢ်ပျံၤလိာ်သးမ့ၢ်, အါနုာ် လီၤဂာ်လၢပျံၤလိာ်သးမ့ၢ် တမ့ၢ်ပာ်ကဲလိာ်သးဘၣ်, ယအဲၣ်ဒိးတဲဒ်န့ၣ် အဘီတတုၤန့ၣ် တၢ်ဘျုးအီၤန့ၣ် တမ့ၢ်ဘၣ်ပျံၤလိာ်သးဘၣ်, ဘၣ်ပာ်ကဲလိာ်သးန့ၣ် လၢပှၤဖီၣ်စုကဝဲၤသ့ၣ်တဖၣ်ညါအကျါ, ဒီးပအါပ့ၤလီၤ ပှၤဖီၣ်စုကဝဲၤန့ၣ် သုးမုၢ်သုးဘိမ့ၢ်နီၤ, နာ်က့န့ၣ်ဒ်သိးယတဲအသိးန့ၣ်လီၤ, KTLA န့ၣ် ထီဘိန့ၣ်ပှၤသ့ၣ်ညါလၢ ဒိးန့ၢ်ဘၣ်တၢ်မၤစၢၤဆီၣ်ထွဲလၢထံချၢကီၢ်ချၢ မ့ၢ်နီၤ, အဃိန့ၣ် လၢအဝဲတဒူၣ်န့ၣ် တစံးနါဝဲဘၣ်, ပတဲဒ်န့ၣ်သ့လီၤ, မ့ၢ်နီၤ, ဒီးတအဲၣ်ဒိးဝဲ ထံချၢကီၢ်ချၢတၢ်မၤစၢၤဆီၣ်ထွဲဘၣ်, ဒီးအမဲာ်ညါန့ၣ် ထံၣ်ကမၣ်စ့ၢ်ကီးဝဲဒၣ်ပှၤအိၣ်လၢထံချၢကီၢ်ချၢသ့ၣ်တဖၣ်ညါန့ၣ် မၤစၢၤဆီၣ်ထွဲလိာ်သးမ့ၢ်နီၤ, ပတဲဒ်န့ၣ်သ့လီၤ. အဃိန့ၣ် သုမ့ၢ်ထံၣ်ကမၣ်ပှၤလၢထံချၢကီၢ်ချၢဒီးဂ့ၤလီၤ မ့ၢ်နီၤ, ဘၣ်ဆၣ်တၢ်မၤစၢၤဆီၣ်ထွဲလၢထံချၢကီၢ်ချၢမၤစၢၤလီၤဝဲန့ၣ် တမ့ၢ်လၢကထီဒါသုဘၣ်, မ့မ့ၢ်ပှၤလၢအလိၣ်ဘၣ်တၢ်မၤစၢၤဆီၣ်ထွဲလၢ ပှၤဖှီၣ်ဖိယာ်ဖိမ့ၢ်ဂ့ၤန့ၣ်ဂ့ၤန့ၣ် ပှၤမၤစၢၤကလီၤ ဝံၤဒီး အဝဲဒၣ် သုးမုၢ်သံၣ်ဘိမ့ၢ်ဂ့ၤန့ၣ် သုးဖိသ့ၣ်မ့ၢ်ဂ့ၤ သုးခိၣ်သနီၣ်မ့ၢ် ပှၤမၤစၢၤကလီၤ. ပှၤတမၤစၢၤထဲ KTLA ဘၣ်, KNLA န့ၣ် ပှၤမၤစၢၤကလီၤ. ဆ့ကၤဝံၤန့ၣ်က့န့ၣ် ပဖုဘီအဆ့ကၤဝံၤန့ၣ်မ့ၢ်နီၤ တၢ်မၤစၢၤဆီၣ်ထွဲဝံၤန့ၣ် လဲၤလီၤလၢ KNLA လီၤအံၤ ထံကဲဝံၤန့ၣ်မ့ၢ်နီၤ လဲၤလၢသုးက့ခံလီၤ. အဃိန့ၣ် ပတခွဲးဆါဘၣ် ထဲတမံၤန့ၣ် လၢ KNLA ဒီး KNU သ့ၣ်တဖၣ်ဟီန့ၣ်နီၤ အသွဲအဲၣ်ဒိးပာ်ဝဲဒၣ်ပှၤထံချၢကီၢ်ချၢသ့ၣ်တဖၣ်ညါလၢစရီချၢ ဘၣ်မနုၤဃိလဲၣ်န့ၣ် တဲဒီးပာ်ကဲဝဲလၢအထံဖိကီၢ်ဖိလၢၤဘၣ်. ဒီးပမ့ၢ်တဲလၢလၢန့ၣ် အသွဲန့ၣ် အထံဖိကီၢ်ဖိတအိၣ်မ့ၢ်ဝဲဒၣ်ပှၤကီၢ်ပယီၤဖိ ပမ့ၢ်တဲဒ်န့ၣ်သ့ ဒီးအမဲာ်ညါန့ၣ် မ့ၢ်တမ့ၢ်ဒ်သ့ၣ်ညါဘၣ် ကဲထီၣ်ဒ်သိးတၢ်ဆိကမိၣ်မ့ၢ်နီၤ ခီဖျိလၢပှၤကညီဖိလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ညါန့ၣ်မ့ၢ်နီၤ တၢ်ခွဲးတၢ်ယာ်တၢ်သဘျ့တအိၣ်ဘၣ်မ့ၢ်နီၤ လၢကတဲဒၣ် တၢ်ဂ့ၢ်သ့ၣ်တဖၣ်ညါသ့ၣ်ညါန့ၣ် ဘၣ်ပာ်ခူသူၣ်လၢအသးပူၤလီၤ. နာ်က့ တုၤလၢဟဲတုၤလၢထံကီၢ်ချၢန့ၣ် အိၣ်ဒၣ်သ့ဒ်တၢ်ခွဲးတၢ်ယာ် လၢကအီၣ်တလဲဒီးဝဲပှၤခံပူၤ လၢကအီၣ်တလဲဒီးတၢ်ဂ့ၢ်တၢ်ကျိၤလၢတၢ်ခူလံာ်ခူသူၣ်န့ၣ်မ့ၢ်နီၤ ယါန့ၣ်မ့ၢ်နီၤ so ဒ်သိးကအီၣ်ဒီးဝဲတၢ်ခူသူၣ်မ့ၢ်နီၤ တၢ်ပာ်ခူသူၣ်သ့ၣ်တဖၣ်ညါန့ၣ် အိၣ်ဒီးတၢ်ခွဲးလၢကဒုးန့ၢ်ဘၣ်ဖျါဝဲဒ်န့ၣ်သ့. အဃိန့ၣ် အသွဲဒီသဒၢအသးလၢ တပာ်ပနီၣ်ပှၤကရၢလၢၤဘၣ်ဟါ မ့ၢ်ပှၤကရၢမ့ၢ်တဲဒၣ်လၢကီၢ်ချၢန့ၣ် တနၢ်ကၠိလီၤ တဘၣ်ထွဲဒီးဝဲဘၣ် တဘၣ်ဃးဒီးဝဲ အိၣ်လၢစရီချၢဒ်န့ၣ်သ့ မ့ၢ်နီၤ အဃိန့ၣ် အသွဲဒီးဖျါဝဲတၢ်ဘၣ်ထွဲလိာ်သးလၢထံချၢကီၢ်ချၢထံလီၢ်ကီၢ်ပူၤမ့ၢ်နီၤ ပမ့ၢ်တဲလၢလၢာ်န့ၣ်က့န့ၣ် ပခိၣ်ပနၢ်အါစုအါဂၤအါတက့ၢ်န့ၣ်က့န့ၣ် အိၣ်ဒၣ်လၢယိၤကီၢ်ဒီးပၢဆှၢဒီးလၢကီၢ်ပယီၤပူၤလီၤမ့ၢ်နီၤ တအိၣ်လၢအထံအကီၢ်စ့ၢ်ကီးဘၣ် ဘၣ်မနုၤဃိလၢအထံအကီၢ်တအိၣ်ဘၣ်နီၤ အဃိန့ၣ် ပကတဲဒီးအဝဲ ပသူၣ်အိၣ်သးအိၣ် ပှၤသူၣ်မံသးဘိလီၤမ့ၢ်နီၤ ပှၤလၢဒုးန့ၢ်ထံဒုးန့ၢ်ကီၢ် ဒီးဒုးန့ၢ်အပှၤ ဘၣ်မနုၤဃိလၢပအဲၣ်ဒိးပထံပကီၢ်လဲၣ် ပအဲၣ်ဒိးပပှၤကလုာ်သဘျ့ ပပှၤကလုာ်မ့ၢ်သဘျ့ထီၣ်သၢပျၢၤန့ၣ် ကဆၢထၢၣ်ဘၣ်ဝဲလၢအလီၢ်အကျဲ ကအိၣ်ဘၣ်ဒၣ်ဝဲလၢအလီၢ်အကျဲမ့ၢ်နီၤ ပကသူၣ်ဒီးကျဲမုၢ် ပကသူၣ်ဒီး economy စီးပွားရေးန့ၣ် တၢ်လၢစီးပွားရေးန့ၣ် တမ့ၢ်အိၣ်တခါခံခါဘၣ်နီၤ ပတၢ်အိၣ်မူတနံၤန့ၣ် စးလၢဂီၤတုၤလၢဟါ တုၤလၢပမံ တုၤလၢပပၢၢ်ထီၣ်န့ၣ် ကဲစီးပွားရေးအကျဲခဲလၢာ်ခဲဆ့လီၤ. ပကဘၣ်အီၣ်ဘၣ်အီ ပကဘၣ်သူတၢ်ဖိတၢ်လံၤ နီၣ်ကါမ့ၢ်ဂ့ၤ တၢ်ထူၣ်မဲမ့ၢ် တၢ်ထူၣ်မဲအ့မ့ၢ်ဂ့ၤ မ့ၢ်နီၤ ဆၣ်ပၠးမ့ၢ်ဂ့ၤ ထံမ့ၢ်ဂ့ၤ မ့ၣ်အူမ့ၢ်ဂ့ၤ အီၣ်ဒၣ်အီဒၣ် မ့ၢ်နီၤ လဲၤဖံးမၤ လဲၤတၢ်လၢကျဲလိာ်ဘၣ် မီထိၣ်လိာ်ဘၣ်ကါ လဲၤဒီးခီၣ် ဝံၤတဲာ်တဲာ်ဒီး အိၣ်ဘှံးအီၣ်သး အီၣ်တၢ်အီတၢ်အီ မ့ၢ်နီၤ ဒီးမၤတၢ်မၤ ဝံၤတဲာ်တဲာ်ဟါလီၤကီဟဲက့ၤ တၢ်လၢပတၢ်အိၣ်မူပတရံးအီၤတနံၤတနံၤန့ၣ် ကဲထီၣ်စီးပွားရေးအကျဲခဲလၢာ်ခဲဆ့လီၤ. မ့ၢ်နီၤ ပှၤဆါထီၣ်တဂၤ ကဘၣ်တရံးအစ့ဒီးပှၤပှ့ၤထီၣ်တဂၤ, ပှၤပှ့ၤထီၣ်တဂၤဝဲန့ၣ် လဲၤဟံးန့ၢ်စ့ဖဲလဲၣ်, မ့ၢ်နီၤ လဲၤဘုၣ်ထီၣ်သ့ လဲၤမၤသ့, အဃိန့ၣ် စီးပွားရေး ပကဘၣ်ဒုးတရံးဒုးတရံးအီၤ, အန့ၣ်မးန့ၣ် အဝဲဒၣ် တၢ်ဃုကျိၣ်ဃုစ့ဒီး တၢ်လဲၤထီၣ်လဲၤထီမ့ၢ်နီၤ, ပမ့ၢ်ဆိကမိၣ်ထဲလၢပမၤ casino န့ၣ် ဒီး မတၤလဲၣ် scammer မ့ၢ်နီၤ တၢ်သူၣ်ထီၣ်လၢတရူးသ့ၣ်မၤ နထူၣ်ကရၢန့ၣ်မ့ၢ်နီၤ အဝဲန့ၣ်ဒုးယဆိကမိၣ်ဒုး တမ့ၢ်ဝဲဒၣ်ပှၤကိးဂၤဒဲးကဲဘျုးကဲဖှိၣ်သ့ဘၣ် တဘၣ်ထွဲလိာ်သးဒီး networking ဘၣ်နီၤ အဃိန့ၣ် ဘၣ်ဒိဝဲဒၣ် ကဘၣ်ဒိဝဲထံဖိကီၢ်ဖိဒီး ထံလီၢ်ကီၢ်ပူၤတၢ်အိၣ်သးတၢ်လဲၤထီၣ်လဲၤထီ မ့ၢ်နီၤ ဒီးအရ့ဒိၣ်ကတၢၢ်န့ၣ် ပမ့ၢ်အိၣ်ဒီးပထံဖိကီၢ်န့ၣ် ပကအိၣ်ဒီးပကျိၣ်ပစ့ဒၣ်ဝဲ အအိၣ်ဒီးပတရံးအီၤသ့ ပစ့မ့ၢ်တအိၣ်ဒံးဘၣ်အခါန့ၣ် ပဃ့လိာ်လၢထံဂုၤကီၢ်ဂၤသ့လီၤ. နာ်က့ထဲတမံၤန့ၣ် ပဘၣ်အိၣ်တၢ်ပညိၣ်တမံၤဃီလၢပအဲၣ်ဒိးပထံပကီၢ်, ခဲခဲအံၤန့ၣ် လၢပခိၣ်ပနၢ်အကျါန့ၣ် ထီဘိယတဲလီၤနီၤ, တအဲၣ်ဒိးက့ၤအထံအကီၢ်လၢၤဘၣ်, တူၢ်ဆူအသးလံ, အထံအကီၢ်လီၤမၢ်လံ, ဒီးခံဒူၣ်တဒူၣ်ဟီန့ၣ်နီၤ, အဲၣ်ဒိးအထံအကီၢ်ဒံး, တဒူၣ်န့ၣ် သုကသ့ၣ်ညါလီၤမ့ၢ်နီၤ, မ့ၢ်ဝဲဒၣ် KTLA အတၢ်ဂဲၤဆၢထၢၣ်ခဲခဲအံၤန့ၣ် လၢအဲၣ်ဒိးက့ၤဝဲဒၣ်အထံအကီၢ်န့ၣ် 100% လီၤ. ပှၤလၢဂဲၤဆၢထၢၣ်ဒီး KTLA န့ၣ်မ့ၢ်နီၤ, အဃိန့ၣ် အသးပာ်ဖျါသးဘူး အဲၣ်ဒိးတၢ်မနုၤလဲၣ်န့ၣ် မ့ၢ်နီၤ သုးခိၣ်နၢၤဒါတဲလီၤလံ, ကီထီၣ်လံ ကီသတြီထီၣ်လံ, နာ်က့န့ၣ် ပှၤတကနၣ်အခိၣ်အနၢ်ကြၢးန့ၣ် တကနၣ်ဃုာ်အီၤနီတဂၤဘၣ်န့ၣ်, ဘၣ်မနုၤဃိတကနၣ်ဃုာ်အီၤနီတဂၤဘၣ်လဲၣ်န့ၣ်မ့ၢ်နီၤ, ပသ့ၣ်ညါတၢ်စံးဆၢတၢ်ရၤလီၤမ့ၢ်ဧါ. တၢ်သုးခိၣ်ကျၢၢ်နၢၤဒါန့ၣ် အဲၣ်ဒိးက့ၤအထံအကီၢ် အပှၤကညီအထံအကီၢ်, မ့ၢ်နီၤ တၢ်ပၢတၢ်ပြးန့ၣ် န conquer အီၤမ့ၢ်န့ၢ်န့ၣ် န control အီၤန့ၣ်လီၤ. အဝဲန့ၣ်တၢ်ပၢတၢ်ပြးကပိာ်ထွဲသးလီၤ. ခဲခဲအံၤန့ၣ် အသးဘၣ်ယိၣ်လိာ်သး ငဲငါလိာ်သး, မ့ၢ်နီၤ ပှၤကညီန့ၣ် တနာ်လိာ်သးဘၣ် ဝံၤဒီး လိလိာ်သး jealous လိာ်သး တၢ်ဃိန့ၣ်, တၢ်ဃိန့ၣ်ဘၣ်, so သုးခိၣ်နၢၤဒါအဲၣ်ဒိးက့ၤအထံအကီၢ် ပှၤကညီအထံအကီၢ်ဒ်သိးဒီး မုၢ်တနံၤန့ၣ် အပှၤကလုာ်လၢဘၣ်ကီဘၣ်ခဲဘၣ်ဒါမၤပှၤဘၣ်ဃ့ၢ်မှံဟးဖျိးကြၢးန့ၣ် ကက့ၤအိၣ်ဘၣ်က့ၤလၢအပူၤ so ပထံပကီၢ်မ့ၢ်ပဆီလီၤမ့ၢ်န့ၣ်န့ၣ် ပှၤကလုာ်ဘၣ်ကီဘၣ်ခဲန့ၣ် ကက့ၤအိၣ်ဘၣ်လၢအပူၤလၢတၢ်မုာ်တၢ်ခုၣ်လၢ peaceful လီၤ. မ့ၢ်နီၤ ဖဲမဟါကယသကိးတဂၤန့ၣ် က့ၤအိၣ်လၢကီၢ်ပယီၤပူၤ က့ၤသူၣ်လီၤတၢ်ဒိးကျိၤတၢ်ဒိးကျီၤအလီၢ်ဟီၣ်ခိၣ်သ့ၣ် က့ၤပှ့ၤဝဲတနီၤနီၤ မ့ၢ်နီၤ ဖဲပှၤမၤဝဲဒၣ်တၢ်မုာ်တၢ်ခုၣ်အခါန့ၣ်မ့ၢ်နီၤ ခဲခဲအံၤတၢ်မုာ်တၢ်ခုၣ်တအိၣ်လၢၤဘၣ်န့ၣ် အဝဲဒၣ်က့ၤက့ၤမးတဘူၣ်လၢၤဘၣ် လၢကီၢ်ပယီၤတခီပၤန့ၣ် ဘၣ်က့ၤဃ့ၢ်ကဒီးလံ. ဘၣ်မနုၤဃိလဲၣ်န့ၣ် ပဆီလီၤပသးန့ၣ် ပတဆီလီၤသးလၢ တၢ်တီတၢ်လိၤဘၣ်အဃိန့ၣ် တၢ်ဖံးတၢ်မၤလၢကဲထီၣ်သးန့ၣ် တမ့ၢ်တၢ်လၢအလီၤတံၢ်လီၤဆဲးဒီးအုၣ်ကီၤသးသ့ဘၣ်. ပမ့ၢ်အိၣ်ဒီးသးတဘျုးဃီဒုးန့ၢ်က့ၤပထံပကီၢ်န့ၣ် ပမ့ၢ်ဒိးန့ၢ်ဘၣ်န့ၣ် တၢ်ခွဲးတၢ်ယာ်တၢ်သဘျ့န့ၣ် ကတုၤက့ၤဆူပှၤကလုာ်ကိးဂၤဒဲး, ပကဘၣ်ဒိးန့ၢ်ဘၣ်က့ၤကိးဂၤဒဲးလီၤ ပှၤကညီန့ၣ်, ဒီးကမ့ၢ်တၢ်လၢအလီၤတံၢ်လီၤဆဲး လၢပှၤမၤအၢမၤသီပှၤတသ့ဘၣ်, ပှၤမၤဒိဘၣ်ထံးပှၤတသ့ဘၣ်, သုတၢ်ခွဲးတၢ်ယာ်ကိးဂၤဒဲးန့ၣ် ကဘၣ်တၢ်အံးထွဲကွၢ်ထွဲအီၤ, ကဘၣ်တၢ်ဒီသဒၢအီၤ, ခီဖျိလၢသုပဒိၣ် ခဲအံၤန့ၣ် သုပဒိၣ်န့ၣ် အံးထွဲကွၢ်ထွဲသု ကဟုကယာ်သုတသ့ဘၣ်, သ့ဒၣ်ဟံးသုသွဲလီၤ, ဟံးန့ၢ်သု tax လီၤ, အံးထွဲကွၢ်ထွဲကဟုကယာ်သုတသ့ဒီးတုၤလီၤထီၣ်ဘးဘၣ်. ဘၣ်မနုၤဃိလဲၣ်န့ၣ် အသွဲနာ်က့န့ၣ် အိၣ်ဒၣ်လၢပဒိၣ်အဝဲတဖုအဖီလာ်ဒံးလီၤ. မ့ၢ်ဧါ, အဃိန့ၣ်ပအဲၣ်ဒိးပထံပကီၢ် မ့ၢ်နီၤ ဒၣ်ဝဲ ပတအဲၣ်ဒိးဒိးသန့ၤသးလၢပှၤနီတဂၤဘၣ်. မ့ၢ်နီၤ ပတအဲၣ်ဒိးပှၤဂၤဟဲဆီၣ်သနံးပှၤဘၣ်. အဃိန့ၣ် ပပှၤကညီဖိသ့ၣ် ပလိၣ်ဘၣ်ပထံပကီၢ် ဒီးပတၢ်သဘျ့, ဒီးဒ်သိးယတဲမုၢ်က့ၤန့ၣ် သုးခိၣ်ကျၢၢ်နဒါက့ၤဆ့ဒုးကိးသတြီဒီးအံၤ, ဒီးအပှၤတနီၤနီၤလၢကၠဲးဝဲဒီးပၢၢ်ဝဲဒၣ်အခံန့ၣ်မ့ၢ်နီၤ ပအဲၣ်ဒိးက့ၤပထံပကီၢ် အတၢ်သဘျ့ ဒ်သိးဒီး ပပှၤကလုာ် မ့ၢ်ထူၣ် ပပှၤကလုာ်ကအိၣ်ဘၣ်ဒၣ်ဝဲလၢအပူၤ, ပအဲၣ်ဒိးပကစၢ်အချံဒၣ်ဝဲလီၤ ဒီးပပှၤကလုာ်န့ၣ်အိၣ်လၢပချံပူၤလီၤ. တထံၣ်နီၤ, အဝဲန့ၣ် KTLA, အဃိန့ၣ် သုကၠဲး တနီၤနီၤကကၠဲး တနီၤတကၠဲးဘၣ်, တနီၤဒုး ပတအဲၣ်ဒိးပှၤကညီထံအကီၢ်ဘၣ်, ပအဲၣ်ဒိးဝဲတကီၢ်ပယီၤဒီတဘ့ၣ်န့ၣ်ညါန့ၣ် အိၣ်မုာ်အိၣ်ခုၣ် peaceful အိၣ်ဒီးတၢ်ပၢတၢ်ပြးလၢအဘၣ်လီၤဘၣ်စးလီၤ. နမ့ၢ်ဘၣ်နသးဒ်န့ၣ်သ့ကလီၤ. အဃိန့ၣ် သုးခိၣ်နဒါန့ၣ် အဝဲဒၣ် ကဲထီၣ်ပှၤ solo ဂ့ၤတဂၤကဒီး မ့ၢ်နီၤ, ပှၤလၢတဆၢထၢၣ်ဘၣ်လၢ ပှၤလၢ ယတတဲလၢပှၤလၢထံၣ်ထွဲဒီးအီၤဒီး အဲၣ်ဒိးဒ်သိးအီၤန့ၣ် မ့ၢ်ဝဲဒၣ်ခိၣ်နၢ်အဂၤဘၣ်နီၤ. အဃိန့ၣ် ခိၣ်နၢ်လၢအဂၤလၢ တပိာ်အခံဘၣ်န့ၣ် ဒီးတပာ်သးဒ်န့ၣ်ဘၣ်န့ၣ် တပာ်ဖျါသးနီတဂၤဘၣ်, မ့ၢ်နီၤ, တအိၣ်နီတဂၤဘၣ်, မ့ၢ်နီၤ, တုၤဒၣ်လဲာ်လၢပဖုဘီအံၤမ့ၢ်နီၤ, အဲၣ်ဒိးအထံအကီၢ်ဒံး တဲဒီးအထံကီၢ်န့ၣ် မ့ၢ်ယအဲၣ်ဒိးသ့ၣ်ညါဒံးမ့ၢ်နီၤ, တမ့ၢ်လၢယတဲဆါအီၤနီၤ, ပညီအဲၣ်အီၤဒီဒူၣ်မး ခဲယမ့ၢ်တဲဆါဖုဘီဒီးသုကယါယၤနီၤ, တမ့ၢ်ယတဲဆါဖုဘီအီၤနီၤ, နာ်က့န့ၣ် ယဆၢနၢ်ဟူလၢအထးခိၣ်မး လၢအဝဲနာ်က့န့ၣ် ပပာ်ကဲအီၤလီၤ. ပအဲၣ်ဒိးသ့ၣ်ညါကလီၤ အဝဲဒၣ်န့ၣ် အဲၣ်ဒိးက့ၤပပှၤကညီအထံအကီၢ်ဧါ, မ့ၢ်အဲၣ်ဒိးက့ၤပှၤကညီအထံအကီၢ်န့ၣ်မ့ၢ်နီၤ တၢ်ကီဒိၣ်ဘၣ်လၢကမၤသကိးဒီးသုးခိၣ်နဒါန့ၣ်, ဘၣ်ဆၣ် မ့ၢ်တအဲၣ်ဒိးအထံအကီၢ်ဘၣ်န့ၣ် ဘၣ်သ့ၣ်သ့ၣ်ဒီးအသုးဒုးကစှၤလီၤတနီၤ, တမ့ၢ်ဆီပျံၤဘၣ်နီၤ ဘၣ်သ့ၣ်သ့ၣ်ဒီးအသုးဒုး အသုးမုၢ်သုးဘိဒုးကစှၤလီၤတနီၤ ဘၣ်မနုၤဃိလဲၣ်န့ၣ် သုးမုၢ်သုးဘိလၢဖီၣ်စုကဝဲၤသ့ၣ်တဖၣ်ညါန့ၣ် အါတက့ၢ်နာ်က့န့ၣ် အဲၣ်ဒိးက့ၤအထံအကီၢ်န့ၣ်အိၣ်မ့ၢ်နီၤ, အသုအဲၣ်ဒိးပၢလီၤအသးန့ၣ် ဒီးပၢလီၤအသးလၢအသုးခိၣ်သုးနၢ်သ့ၣ်တဖၣ်ညါန့ၣ် ခီဖျိလၢ အသုဝဲဒၣ်ဆီတလဲဝဲဒၣ်တၢ်မိၣ်န့ၢ်သးလီၤ အဲၣ်ဒိးက့ၤအထံအကီၢ်, အဲၣ်ဒိးက့ၤအပှၤကလုာ်တၢ်သဘျ့အဃိန့ၣ် အသုတလိၣ်နဟ့ၣ်အီၤအဘူးအလဲလါလဲဘၣ် အသုဒိးလဲလီၤအဘူးအလဲလံခါန့ၣ် အဝဲတ့ၢ်လီၤကမၣ်လံမ့ၢ်နီၤ, အခီပညီန့ၣ် အဃိန့ၣ် အဝဲဟ့ၣ်လိာ်ပှၤလံမ့ၢ်နီၤ, ဟ့ၣ်ပှၤတၢ်ဘျုးတၢ်ဖှိၣ်လံမ့ၢ်နီၤ, ဟ့ၣ်ပှၤတၢ်ဟ့ၣ်လီၤပှၤအဂံၢ်အဘါလံနာ်က့န့ၣ် ကဘၣ်ဆီတလဲဝဲဒၣ်အတၢ်မိၣ်န့ၢ်မ့ၢ်နီၤ, အတၢ်မိၣ်န့ၢ်သးလီၤန့ၣ် ပှၤကလုာ်အထံအကီၢ် အထံအကီၢ်တၢ်သဘျ့ဒီးအပှၤကလုာ်သဘျ့လီၤ. ပနၢ်ပၢၢ်သ့လီၤမ့ၢ်နီၤ, အဃိန့ၣ် ဘၣ်မနုၤဃိလၢပပှၤကညီန့ၣ် သုးန့ၣ်အိၣ်သ့, ခီဖျိလၢ ပအဲၣ်ဒိးပထံပကီၢ် ပအဲၣ်ဒိးပပှၤကလုာ်ထူၣ်ဖျဲးမ့ၢ်နီၤ, ခဲခဲအံၤန့ၣ် ပမ့ၢ်မၤအီၤထဲလၢပပှၤကလုာ်တၢ်ထူၣ်ဖျဲးန့ၣ် ကမၤဝဲဒၣ်အိၣ် ကလဲၤဝဲဒၣ်အိၣ်, ခီပညီန့ၣ် ပပှၤကလုာ်အတၢ်ထူၣ်ဖျဲးစံးဒၣ်အီၤန့ၣ် ပထံပကီၢ်တအိၣ်ဘၣ်, ဒီးလဲၤဝဲဒၣ်သ့, ဒ်သိးဒီး KNU မၤအီၤခဲအံၤ, ဒီး Roger Khin မ့ၢ်ဂ့ၤ ခိၣ်နၢ်ပဒိၣ်သ့ၣ်တဖၣ်ညါ ဂုာ်ကျဲးစၢးမၤအီၤခဲအံၤ NUG မ့ၢ်ဂ့ၤ NCI မ့ၢ်ဂ့ၤ မနုၤဒီဒူၣ်မ့ၢ်နီၤ, ပှၤကညီဘၣ်သ့ၣ်သ့ၣ်န့ၣ် more than 50% မ့ၢ်နီၤ အါန့ၢ်အမျး 50%, you know, they don't have a country, they have lost မ့ၢ်နီၤ totally မ့ၢ်နီၤ doom. အဃိန့ၣ် အသုအဲၣ်ဒိးက့ၤဝဲဒၣ် ကီၢ်ပယီၤအတၢ်ထံအကီၢ် အတၢ်ပၢတၢ်ပြး ဒီးဂုာ်ကျဲးစၢးမၤဝဲ, ဒ်သိးဒီး NUG မ့ၢ်ဂ့ၤ ဒီး democracy အပှၤမ့ၢ်ဂ့ၤ ပယီၤမ့ၢ်ဂ့ၤ လူမျိုး တအိၣ်ဘၣ် ပေါင်းစုံ မ့ၢ်နီၤ, အခီပညီန့ၣ် ပမ့ၢ်တဲလၢလၢန့ၣ် ပကိးလၢ Burmanization မ့ၢ်နီၤ, Burmanization ဒ်သိး federalism မ့ၢ်နီၤ, နာ်က့န့ၣ် တၢ်လၢ federal န့ၣ် တဒ်သိးဒီး Burmanization မ့ၢ်နီၤ, တၢ်လၢ federal န့ၣ် အိၣ်ဒီးတၢ်ဘျၢမ့ၢ်နီၤ, တၢ်ဘျၢတၢ် အန့ၣ်လၢ Burmanization န့ၣ်က့အိၣ်လီၤမ့ၢ်နီၤ, နာ်က့န့ၣ် တဒ်သိးလိာ်သးဘၣ်, ယတဲဒ်န့ၣ်ဘၣ်လီၤ. အဃိလဲၣ် အသုဝဲဒၣ်တၢ်ဖံးတၢ်မၤတၢ်ကူၣ်ဘၣ်ကူၣ်သ့န့ၣ် ထိၣ်သတြီၤဒီး federalism တသ့ဘၣ်, ပဘၣ်တဲဒ် Nazization မ့ၢ်နီၤ, မ့ၢ်ဒ် Burmanization တဲန့ၣ်ဘၣ်လီၤမ့ၢ်နီၤ, Nazi တလၢလၢပတဲဖျါ. Okay, so တၢ်ဂ့ၢ်ကီဘၣ်ပှၤလံနီၤ, ပပှၤကလုာ်န့ၣ် အဲၣ်ဒိးက့ၤအထံအကီၢ်အတၢ်သဘျ့န့ၣ် ပ KTLA ဝံၤန့ၣ်ဂဲၤဆၢထၢၣ် ဒီးအပှၤကလုာ် မ့ၢ်သဘျ့ကဝီၤလၢကျဲပူၤ, ဒီးအဝဲတဒူၣ်ဃီန့ၣ် တအဲၣ်ဒိးက့ၤအထံအကီၢ်လၢၤဘၣ် ပကမၤဒ်လဲၣ်. မ့မ့ၢ်သုဝဲမး သုအဲၣ်ဒိးသုထံသုကီၢ်ဒံးဧါ, သုအဲၣ်ဒိးသုပှၤကလုာ် enjoy ဘၣ်ဝဲဒၣ်အ freedom ဧါ, အ Independence Day ဧါ. July 4th န့ၣ် ကိးနံၣ်ဒဲးန့ၣ် America န့ၣ် celebrate ဝဲဒၣ် Independence Day, တၢ်သဘျ့တၢ်ထူၣ်ဖျဲးမုၢ်နံၤ မ့ၢ်မုၢ်နံၤလၢအဒိၣ်ကတၢၢ် လၢလီၤကဟုကညီၤကတၢၢ်, ပှၤကိးဂၤဒဲးန့ၣ် တူၢ်ဘၣ်ဝဲဒၣ်တၢ်သဘျ့တခါန့ၣ်, ဘၣ်မနုၤအဃိလၢအမဲရကၤန့ၣ် ကိးလၢ independence န့ၣ် တၢ်သဘျ့မုၢ်နံၤလဲၣ်, လၢအပူၤကွံာ်န့ၣ်ဟီၣ်ခိၣ်န့ၣ် ပအိၣ်လၢတၢ်ပၢတၢ်ပြးတၢ်ဆီၣ်သနံးအဖီလာ်လီၤ. ပကစၢ်ဒၣ်ဝဲသဘျ့တသ့ဘၣ်အဃိန့ၣ် ပကစၢ်န့ၣ်ကဘၣ်သဘျ့ဒၣ်ဝဲလီၤမ့ၢ်နီၤ, ပတဘၣ်ဟဲဘၣ်သဘျ့ဝဲဘၣ်. အဃိန့ၣ် ပယီၤန့ၣ် အဝဲန့ၢ်ဘၣ်တၢ်သဘျ့လၢ British လံ အဃိန့ၣ် enjoy ဘၣ်ဝဲလံ. ပဝဲဒၣ်ပှၤကညီမး ပ enjoy ဘၣ် ပတ enjoy ဘၣ်, ပယီၤအတၢ်သဘျ့ဘၣ်ဒိလၢပှၤဟီဒီး အဃိန့ၣ် ပဆၢမုၢ်လၢ်မုၢ်တနံၤန့ၣ် ပက celebrate ပကမၤလၤကပီၤဘၣ် ပတၢ်ထူၣ်ဖျဲးမုၢ်နံၤ မ့ၢ်နီၤ, မ့ၢ်မုၢ်တနံၤလၢကတဲဘၣ်ပှၤကလုာ်သ့ၣ်တဖၣ်ညါလၢပထူၣ်ဖျဲးလၢကုၢ်အလီၢ်, ပတဘၣ်အိၣ်လၢ ဒုက္ခသည်, အိၣ်လၢထံကျိဟဲလီၤလၢလၢတလၢနအုၣ်နပၢဟီၣ်ခိၣ်ကပ့ၤ, အိၣ်တသ့ဘၣ်အူ အီၣ်တသ့ဘၣ်အီ, မ့ၢ်နီၤ, ဖှီၣ်ဖှီၣ်ယာ်ယာ် ဘၣ်ဆူးဘၣ်ဆါ, ဘၣ်ဒိဘၣ်ထံး, နးနးကျဲးကျဲးစူးစူး, မ့ၢ်နီၤ, မ့ၢ်ဘၣ်ကိၢ်ဒီးဘၣ်တူၢ် မ့ၢ်ဘၣ်ခုၣ်ဒီးဘၣ်တူၢ်, မ့ၢ်နီၤ, ပတၢ်ဟဲဝံၤ ပတၢ်ပညိၣ်လၢပပှၤကလုာ်သ့ၣ်တဖၣ်ညါန့ၣ်မ့ၢ်နီၤ ကထူၣ်ဖျဲး ကအိၣ်ဒီးတၢ်သဘျ့လၢ အဲၣ်ဒိးမၤဒ်လဲၣ်သ့ အဲၣ်ဒိးလဲၤဖဲလဲၣ်သ့ နာ်က့န့ၣ် လၢတၢ်ဘျၢဒီးတၢ်ဆီလီၤပာ်လီၤအဖီလာ် rule of the law မ့ၢ်နီၤ. အဃိန့ၣ် မ့ၢ်ဧါ, ပဆၢတုၤဒ်န့ၣ် ပဆၢဒိးန့ၢ်ဘၣ်တၢ်သဘျ့ဒ်န့ၣ် မ့ၢ်နီၤ, ဘၣ်ဆၣ်လၢပှၤသ့ၣ်တဖၣ်ညါလၢ အအဲၣ်ဒိးဝဲဒၣ်ကီၢ်ပယီၤထံအကီၢ်န့ၣ်က့ ယတထီဒါဘၣ်ဒၣ် ဘၣ်ဆၣ်သနာ်က့န့ၣ် စ့ပယၤတထံၣ်မး, ဘၣ်မနုၤဃိလဲၣ်, သုတအဲၣ်ဒိးက့ၤသုထံသုကီၢ်ဘၣ်လဲၣ်န့ၣ်, ဘၣ်မနုၤဃိလဲၣ် ဒီးအိၣ်ဝဲတဂၤနီၤ ဟဲတဲဒီးယၤလၢအပူၤကွံာ်န့ၣ်မ့ၢ်နီၤ လၢပာ်လီၤလၢန့ၣ်မ့ၢ်နီၤ အတဲယၤလီၤ ပျဲယၤနီၤ နာ်က့အကစၢ်လၢပျၢ်လီၤမဲာ်ဘၣ်တဲဝဲ, ကီၢ်ပယီၤန့ၣ်တဲဝဲဒၣ် ကလုာ်အိၣ်ဒီဒူၣ် မ့ၢ်နီၤ, နကပၢအီၤသ့ဧါ နကမၤသ့ဧါ, တၢ်ကီတခဲသ့ဝဲဒၣ်တခါန့ၣ်, ပသးမ့ၢ်ကဆှီ ပတၢ်ဆိကမိၣ်မ့ၢ်ထီၣ်ဘးန့ၣ်မ့ၢ်နီၤ, တၢ်လၢ ကီၢ်အံၣ်စရ့လးန့ၣ် အတၢ်ကူၣ်ဘၣ်ကူၣ်သ့အိၣ် အသးကဆှီ မၤတၢ်မ့ၢ်တၢ်တီ, အဃိန့ၣ် အထံကီၢ်န့ၣ် ဆ့န့ၢ်ဒံးသုးက့လွံၢ်တဘ့ၣ်ဒံးနီၤ, တမ့ၢ်သုးက့နွံဘ့ၣ် ထဲသုးက့လွံၢ်တဘ့ၣ်န့ၣ် အံၣ်စရ့လးန့ၣ် ဆ့န့ၢ်ဒံးသုးက့လွံၢ်တဘ့ၣ်ဒံး, ဘၣ်ဆၣ်ခီဖျိလၢ အထံဖိကီၢ်ဖိန့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်ကူၣ်တၢ်ဆး အိၣ်ဒီးတၢ်သူၣ်ဖးသးဆးအဃိန့ၣ် အသုဝဲဒၣ်န့ၣ် အစိကမီၤအဘီအမုၢ်န့ၣ် အတၢ်လဲၤထီၣ်လဲၤထီန့ၣ် ဒိၣ်န့ၢ်ဒံးအမဲရကၤဒံး ထံကီၢ်တဘ့ၣ် လၢ ဆ့န့ၢ်ဒံးသုးက့လွံၢ် ထံကီၢ်ဆံးဆံးတဖိတဘ့ၣ်, နာ်က့န့ၣ် အဂံၢ်အဘါဒီးအစိကမီၤန့ၣ် ဒိၣ်န့ၢ်ဒံးအမဲရကၤဒံး, အမဲရကၤန့ၣ်မ့ၢ်ဒံး ထံကီၢ်နံၣ်ဘၢၣ်တၢလၢဒိၣ်ကတၢၢ်လဲၤကတၢၢ်လီၤနီၤ. နာ်က့န့ၣ် ပမ့ၢ်တဲလၢအလၢာ်န့ၣ် ဂုၢ်သီဖိ ဂုၢ်တဘိအံၤနီၤ ဆံးဆံးဖိလီၤ, အစုၣ်န့ၣ်နီၤ အၢဒိၣ်န့ၢ်ဒံးဂုၢ်ထဲသိးယစုၣ်ဒုးဝံၤဒံး, အခီပညီန့ၣ်သုသ့ၣ်ညါ ပှၤကညီန့ၣ်နီၤ အဃိန့ၣ် ပှၤကိးလၢ ဖံခံနူၣ် န့ၣ် တၢ်လၢ မွဲသးပြံဖိနီၤ မွဲသးယုၢ်အံၤခါန့ၣ် ဆံးဆံးဖိလီၤ ပှၤကိးလၢပှၤကညီ ဖံကလ့ၣ်မ့ၢ်နီၤ အဆံးဖိန့ၣ်ကဟဲဒိၣ်မး ပှၤကညီန့ၣ် ပတဘၣ်ထံၣ်ဆံးလိာ်သးဒ်န့ၣ် ပတဘၣ်ကွၢ်တၢ်လၢမဲာ်ချံတဂ့ၤ, ပဘၣ်အိၣ်ဒီးခိၣ်နူာ် ယတဲန့ၣ် မ့ၢ်နီၤ မီအကီၢ်စဲၣ်မ့ၢ်ဂ့ၤ ရခၢၣ်အကီၢ်စဲၣ်မ့ၢ်ဂ့ၤန့ၣ် အသၢန့ၣ်မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ထီၣ်ဘးန့ၣ် ပဒုးကဲထီၣ်က့ၤအထံအကီၢ်သ့ထီဘိလီၤ. ယနာ်လၢယပဝဲဒၣ်ပှၤကညီအံၤန့ၣ် ပတအဲၣ်ဒိး ပၢပကလုာ်ဒူၣ်နီတဒူၣ်ဘၣ်, ပအဲၣ်ဒိးကလုာ်ဒူၣ်သ့ၣ်တဖၣ်ညါအိၣ်ဒီးတၢ်သဘျ့လီၤ, enjoy ဝဲဒၣ်တၢ်သဘျ့လီၤ. နာ်က့န့ၣ် ဖဲပဒုးစၢၤလိာ်သကိးသးသ့ခဲန့ၣ် ပကဒုးစၢၤသကိးလီၤ. ဒ်သိး Karenni ယတဲ Karenni ကျိာ်တဘၣ် ပယီၤတဘၣ်န့ၣ်က့ just let you know that we Karen people, you know, our purpose, you know, is to get our country back, ကီၢ်သူလ့ၤ back. We don't want to colonize any other ethnicity or rule over anybody else, you know, but we will do this together to embrace the Burmanization so we can control ourselves, we can live independently, right? We don't want to overrule other ethnicity like Mons or Rakhines or Karennis, but we gotta work together. We gotta work it out, you know. We gotta allow each of our ethnicity to have their own free wills. It's all about, yeah? မ့ၢ်ဧါ, အဃိန့ၣ် ပကဘၣ်ဟ့ၣ်အသၢတၢ်ခွဲးတၢ်ယာ်တၢ်သဘျ့လၢ ဒ်လဲၣ် ကမၤန့ၢ်တၢ်အဂီၢ်လီၤ. တမ့ၢ်လၢပကဘၣ်မၢဖီၣ်ကၠီအီၤဒ်သိးဒီးပယီၤမၤပှၤဘၣ်. ပှၤကညီန့ၣ် နၤလၢယၤ မုၢ်တနံၤဖဲပကဲထီၣ်ပထံပကီၢ်န့ၣ် ကလုာ်ဒူၣ်အဂၤန့ၣ် ပတၢ်ပညိၣ်တမ့ၢ်လၢပကဖီၣ်အီၤလၢပဖျါဘၣ်. တၢ်လၢပမၤသ့မၤဘၣ်န့ၣ် ပကမၤပျးအသုဝဲ ဒ်သိးဒီးအသုဝဲန့ၣ် ကဆီလီၤအထံအကီၢ်သ့ဒၣ်ဝဲစ့ၢ်ကီးလီၤ. ပဘၣ်အိၣ်ဒီးတၢ်ပာ်သးဒ်န့ၣ် ပယီၤန့ၣ် အတၢ်ပာ်သးတအိၣ်လၢ ဒ်သိးယဆီလီၤသးလၢထံကီၢ်သ့န့ၣ်န့ၣ် နာ်က့န့ၣ် နကဲကီၢ်ဆၣ်လံ အဃိန့ၣ် ယက အိၣ်ဒီးတၢ်ခွဲးတၢ်ယာ်ဒ်သိးနကဘၣ်ဆၢထၢၣ်နထံနကီၢ်န့ၣ်မ့ၢ်နီၤ. အဃိန့ၣ် တမၤဝဲဒ်န့ၣ်ဘၣ်မ့ၢ်နီၤ. လီၤဂာ်ဒ်သိးပှၤဆိကမိၣ်လၢပျၢၤမ့ၢ်နီၤ, အဝဲဒ်သိးဒီးဖိသၣ်တဂၤန့ၣ် တၢ်လၢ independent independent န့ၣ် တၢ်ဒိးသန့ၤအသးမ့ၢ်နီၤ. ပယီၤဟီန့ၣ် တအဲၣ်ဒိးပျၢ်စုဘၣ်မ့ၢ်ဒ်န့ၣ်မ့ၢ်နီၤ. အဝဲဒၣ် ပှၤတဂၤအံၤန့ၣ် ဆၢထၢၣ်ဝဲတဘၣ်ဒံးဘၣ်န့ၣ် တမ့ၢ်လၢကမၤစၢၤဝဲဒ်သိးဒီးကန့ၢ်မၤကဲထံကီၢ်ဒီး ကဆီလီၤသးဒီးလိၣ်ဒီးလဲၤထီၣ်လဲၤထီဘၣ်, တမၤဝဲဒ်န့ၣ်ဘၣ်. အဝဲလီၤဂာ်ဒ်သိးပာ်နၤဒ်သိးဒီး ကျီၢ်ပနၢ်သူနၤမ့ၢ်နီၤ, ဝံၤတဲာ်တဲာ်ဒီးအဲၣ်ဒိးဝဲနၤ, အဲၣ်ဒိးအိနၤ. အဃိန့ၣ် တၢ်ဒုးဝံၤန့ၣ် ကဲထီၣ်တၢ်ဒုးဒ်သိး Ukraine ဒီး Russia သုမ့ၢ်ဆါတနံၤညါလီၤ ပသ့ၣ်ညါလီၤမ့ၢ်ဧါ. အဲၣ်ဒိးအိၣ်လၢနပျိၢ်ဒီးမုၢ်အီၣ်နၤဒီးအီၣ်နဂံၢ်, အီၣ်နနဘူးနတီၤ, နတၢ်ဒိးအိၣ်လီၤအသးကကဲတဂၤလဲၣ်, ထံကလုာ်ဒူၣ်အဂၤသ့ၣ်တဖၣ်ညါန့ၣ် ဆိကမိၣ်ကွၢ်, မ့ၢ်ဧါ. ဒ်တဲဒ်ထီလီၤ, တဲဘၣ်သုးက့လွံၢ်ဒီး က့ဂ့ၤဂ့ၤဒီး ပညီလၢအဲၣ်ဒိးထံအဲၣ်ဒိးကီၢ်ဒီး တအဲၣ်ဒိးထံအဲၣ်ဒိးကီၢ်ဘၣ်ကရၢဝံၤလီၤ. အဃိန့ၣ် နာ်က့န့ၣ် ပာ်ဃုာ်ဒီးပဖုဘီဒ်နီၤ, သုမ့ၢ်ယတတဲဆါအီၤ နာ်က့န့ၣ် သုမ့ၢ်သ့ၣ်ညါအီၤဒီး ဆၢပၠးယတၢ်ကလုၢ်ဝံၤ ခးန့ၢ်အီၤဖဲအံၤမ့ၢ်နီၤ, က့ၤသံကွၢ်အီၤထံ နအဲၣ်ဒိးနထံနကီၢ်ဒံးဧါ. မ့တမ့ၢ်ဘၣ်ဒီး နတအဲၣ်ဒိးနထံနကီၢ်လၢၤဘၣ်, နအဲၣ်ဒိးထဲနပှၤကလုာ်လီၤ. ယသံကွၢ်ဘူးလီၤနီၤ, ယသံကွၢ်ပှၤကွၢ်ဒဲဘူးလီၤ. ဒီးယသံကွၢ် Johnny က့နီၤ, နာ်က့ Johnny ဒုးအတဲလီၤဝံၤကီၢ်သူလ့ၤမတၤတသ့ၣ်ညါဘၣ်. အဃိန့ၣ်ဒီး ပှၤလၢအဖီၣ်စုကဝဲၤသ့ၣ်တဖၣ်, ပှၤလၢအမၤလၢပှၤကလုာ်အဂီၢ်သ့ၣ်တဖၣ်ညါ, ပှၤလၢအကိးလီၤသးလၢပှၤကညီသ့ၣ်တဖၣ်ညါန့ၣ် တၢ်သံကွၢ်တဘီလၢပဂီၢ်လီၤခဲန့ၣ်, လၢပကမ့ၢ်ကတၢ်မံၤဃီသ့အဂီၢ်န့ၣ် ပအဲၣ်ဒိးပထံပကီၢ်ဒံးဧါ. မ့တမ့ၢ်အီၤ ပတအဲၣ်ဒိးပထံပကီၢ်လၢၤဘၣ်လဲၣ်. တၢ်စံးဆၢန့ၣ် ကခွဲးလီၤဖးသုခံဖု, ဒီးတၢ်စံးဆၢဝံၤန့ၣ် ကဒုးအိၣ်ဖှိၣ်လီၤက့ၤသုသး. အဃိန့ၣ် သုကစံးဆၢလီၤသုသးဒ်လဲၣ်. Comment လီၤထံၣ်ဧါ, သုအဲၣ်ဒိးသုထံသုကီၢ်မ့ၢ် သုတအဲၣ်ဒိးသုထံသုကီၢ်လၢၤဘၣ်လဲၣ်. ဘၣ်မနုၤဃိလဲၣ် သုမ့ၢ်အဲၣ်ဒိးသုထံသုကီၢ်ခဲလၢာ်ခဲဆ့ကိးဂၤဒဲးန့ၣ် သုကမၤန့ၢ်အီၤ. အဝဲန့ၣ်ဒုး ယထီခးဘူးလီၤ. ဖဲယကသါဖဲဟီၣ်ခိၣ်န့ၣ် ယထီခးယအၢၣ်လီၤတူၢ်လီၤဘူးလီၤ. သုမ့ၢ်အဲၣ်ဒိးသုထံကီၢ်ကိးဂၤဒဲးန့ၣ် သုကဒိးန့ၢ်ဘၣ်. ဘၣ်ဆၣ် သုမ့ၢ်အဲၣ်ဒိးသုထံကီၢ်တနီၤ တအဲၣ်ဒိးတနီၤဘၣ်န့ၣ် သုကလဲၤဒံးအနံၣ် 70 80 နာ်က့န့ၣ် တလီၤဆီဒီးတနံၤညါအံၤဘၣ်. ဘၣ်သ့ၣ်ကနးန့ၣ်တနံၤညါအံၤဒ်န့ၣ်, အဝဲန့ၣ်ဒုး တိၢ်နီၣ်ဃာ်ဒီးဝံၤလီၤ ယတၢ်ကတိၤဝံၤန့ၣ်, ယတမ့ၢ်ဝဲဒၣ် doctor profession ဝံၤဒီး master ဘၣ်ကူဘၣ်ကူသ့ scholar ဘၣ်ဆၣ်သနာ်က့ တၢ်ကတိၤမ့ၢ်ဒၣ်တၢ်ယိယိဖိလီၤ. တညီဘၣ်. သုမ့ၢ်တအိၣ်ဒီးသးတဖျၢၣ်ဃီဒီး အဲၣ်ဒိးက့ၤသုထံသုကီၢ်ဒီး တအဲၣ်ဒိးက့ၤသုထံသုကီၢ်ဘၣ်န့ၣ်, တၢ်ကသံကွၢ်ယိယိဖိ ဒီးတၢ်စံးဆၢယိယိဖိ ဘၣ်ဆၣ်သနာ်က့န့ၣ် effect ဘၣ်ဒိဝဲဒၣ် ပပှၤကလုာ်ဒီတကလုာ်ညါလီၤ. ပှၤလၢဃုက့ၤတဘၣ်, ပှၤဖးဘၣ်ဘၣ်နၤ. Okay, ဒ်တဲဒ်ထီ ဒ်တဲဒ်မုာ်လီၤ ဒ်သကိးသ့ၣ်နီၤ, ဟဲဝံၤဒီးဟးထီၣ် ဟဲဝံၤဒီးဟးထီၣ် နာ်က့ ပကတဲသကိးလီၤမ့ၢ်နီၤ. အဃိန့ၣ် ဘၣ်တဲထီထီဘၣ်တဲယံာ်ယံာ်, တုၤဒၣ်လဲာ်လၢပှၤက့ၤပာ်လၢ YouTube တကဲဘၣ်နီၤ. လၢညါခါန့ၣ် လၢခံသ့န့ၣ် တဲဒီးတစဲးဖိလၢပာ်လၢ YouTube မ့ၢ်နီၤ, ပှၤတဲခွဲးခွး ခဲခဲအံၤဒုးတဲလိာ်ကွဲဖဲန့ၣ်, ဒီးဟံးန့ၢ်တၢ်ဆၢကတီၢ်ဖဲန့ၣ်မ့ၢ်နီၤ. အဃိန့ၣ် ပှၤပာ်မ့ၢ်ကဲဒီးပာ်, ပာ်မ့ၢ်ကဲဒီးဘၣ်ဃးဝဲနီၤ, ပတဲလီၤတၢ်ကဲလီၤ. အက့န့ၣ် တၢ်သံကွၢ်လၢပကျါလီၤမ့ၢ်နီၤ. နာ်သပှၢ်, ယနာ်သပှၢ်လၢပကိးဂၤဒဲး ပမ့ၢ်အဲၣ်ဒိးက့ၤပထံပကီၢ်န့ၣ် ပကမၤန့ၢ်က့ၤအီၤလီၤ. တုၤလၢပမၤန့ၢ်ပထံပကီၢ်န့ၣ် တမ့ၢ်လၢဘၣ်မနုၤဃိပမၤန့ၢ်ပထံပကီၢ်လဲၣ်န့ၣ် အဘျုးအဖှိၣ်အိၣ်ဝဲ, အဘျုးအဖှိၣ်အိၣ်ဒ်လဲၣ်. နကအိၣ်ဒီးတၢ်သဘျ့, နကအိၣ်ဒီးတၢ်ခွဲးတၢ်ယာ်, နပှၤကလုာ်န့ၣ်ကဘၣ်တၢ်ဒီသဒၢနၤ, နပှၤကလုာ်န့ၣ်ကဘၣ်တၢ်ထိၣ်သတြီၤဒီး ကလုာ်ဒူၣ်အဂၤ, နပှၤကလုာ်န့ၣ်ကအိၣ်ဒီးတၢ်ခွဲးတၢ်ယာ် ဒ်သိးဒီးထံကီၢ်အဂၤန့ၣ် အိၣ်ဒီးတၢ်အံးထွဲကွၢ်ထွဲလိာ်သး တိစၢၤမၤစၢၤလိာ်သးန့ၣ် နၤစ့ၢ်ကီးန့ၣ်က့ နဒိးန့ၢ်ဘၣ်တၢ်ခွဲးတၢ်ယာ်လၢ နကတိစၢၤမၤစၢၤထံဂုၤကီၢ်ဂၤဒီး ထံဂုၤကီၢ်ဂၤကတိစၢၤမၤစၢၤ ကမၤသကိးဒီးပှၤအဂၤသ့, နကလဲၤလၢထံဂုၤကီၢ်ဂၤသ့, နအဲၣ်ဒိးမၤမလဲၣ်နမၤသ့, လၢဟီၣ်ခိၣ်တဖျၢၣ်အမဲာ်ညါန့ၣ် မ့ၢ်နီၤ, နတဘၣ်လီၢ်ဝဲဒၣ်တၢ်ဖိတၢ်လံၤလၢ ဒ်သိးဒီး work permit မ့ၢ်ဂ့ၤမ့ၢ်နီၤ, work permit မ့ၢ်ဂ့ၤ, visa မ့ၢ်ဂ့ၤ, passport မ့ၢ်ဂ့ၤ, ခဲခဲန့ၣ်လၢယိၤကီၢ်န့ၣ်နီၤ, မ့ၢ်အီၤလဲၣ်တဲဝဲဒၣ် 25% ဧါ, 15% ဧါ, ပှၤလၢအမၤတၢ်လၢယိၤကီၢ်န့ၣ်နီၤ, ကဘၣ်ဟ့ၣ်သွဲမ့ၢ်, ကဘၣ်ဟ့ၣ်သွဲ ကဘၣ်ဟ့ၣ် tax လၢကီၢ်ပယီၤပူၤန့ၣ် မ့တမ့ၢ်တဟ့ၣ်မၤတၢ်ဘၣ်. ပှၤကီၢ်ပယီၤဖိသ့ၣ်တစံၣ်နၤလၢၤဘၣ်, အိၣ်လၢကၠီၣ် visa သ့ၣ်တဖၣ် လၢကၠီၣ် passport န့ၣ်မ့ၢ်နီၤ, passport လၢဟ့ၣ်လံ, permit အီၤဟ့ၣ်လံ, သွဲအီၤဒီးဘၣ်ဟ့ၣ်လံမ့ၢ်နီၤ, tax လၢယိၤကီၢ် tax န့ၣ်က့ဘၣ်ဟ့ၣ်ကလီၤ, ဝံၤတတဲဒီး work permit န့ၣ်က့ ဘၣ်လီၤဒံးမ့ၢ်နီၤ, လၢအီၣ်အီအဂီၢ်ဘၣ်လီၤဒံး လီၤဒီဒူၣ်မ့ၢ်နီၤ, ဒီးမ့ၢ် online ဟီဒီး ကကွၢ်ထွဲမတၤတဂၤလဲၣ် လၢလဲၤလၢကီၢ်ချၢန့ၣ် လၢဟဲလၢထံကီၢ်ဂၤန့ၣ် ဟံးဝဲတၢ်ခွဲးတၢ်ယာ်တသ့နီတမံၤဘၣ်နီၤ, တကွၢ်ထွဲနီတမံၤ တအုၣ်က့ၤခီၣ်က့ၤနီတမံၤဘၣ်. အမဲရကၤဝံၤန့ၣ် ဟံးနၤ tax ဘၣ်ဆၣ်သနာ်က့န့ၣ် အဝဲဟ့ၣ်နၤတၢ်ဒီသဒၢ, အဝဲဟ့ၣ်နၤမၤစၢၤက့ၤနၤ ဟံးနၤ tax န့ၣ် တမ့ၢ်ဟံးချီဝဲဘၣ်. မ့မ့ၢ်လၢ Ukraine န့ၣ် ဘၣ်သ့ၣ်န့ၣ် ကဟံးချီလီၤ နအီၣ်ဘၣ်က့ၤနီတဘၣ်ဘၣ်. ကီၢ်ပယီၤဒုးတဲလၢတဂ့ၤ, တဟံးဝဲတကးဘၣ်ဒီးန့ၢ်ဆူၣ်ဝဲအီၤဒံး, ဘၣ်ဃးဒီး tax န့ၣ်. အဃိန့ၣ် တၢ်လၢ tax န့ၣ် နဘၣ်သူအီၤလၢအဂ့ၤမ့ၢ်နီၤ, အန့ၣ်တမ့ၢ်သွဲအီၤမ့ၢ်, နဟံးပှၤတၢ်ဒီး နဟံးပှၤစ့ဒီး နတမၤဘျုးက့ၤပှၤဘၣ်န့ၣ် တမ့ၢ် tax မ့ၢ်န့ၣ် ပှၤကိးလၢတမျၢ် ဘၣ်မနုၤန့ၣ် န့ၢ်ဆူၣ်ပှၤတၢ် တမျၢ်. အဃိန့ၣ် လၢယိၤကီၢ်န့ၣ် ပှၤကီၢ်ပယီၤဖိကရၢမ့ၢ်နီၤ အသွဲဆန္ဒပြမ့ၢ်နီၤ, it's not fair, right? နကဲ government လၢကီၢ်ပယီၤလီၤနီၤ နဟဲ over rules လၢမ့ၢ်ယ country န့ၣ် ဝံၤဒီး နဟံးကဒါက့ၤယဲန့ၣ် ကဘၣ်ဒိဝဲဒၣ်ပှၤထံဖိကီၢ်ဖိမ့ၢ်နီၤ. ပှၤကီၢ်ပယီၤဖိလၢအိၣ်လၢယိၤကီၢ်န့ၣ် နးနးကလုာ်ကလုာ်လံန့ၣ်နီၤ ဘၣ်ဟ့ၣ်ဒၣ်ဘၣ်လီဒၣ်နီၤ အိၣ်ပှၤဖိခွါယဲဘၣ်မၤတၢ်ဆူၣ်ဆူၣ်လံန့ၣ်နီၤ နပဒိၣ်လၢန့ၣ် မၤအၢမၤ အထံအကီၢ်နးနးဖိဖိဟဲန့ၢ်ဒီးစ့တဝီန့ၣ်မ့ၢ်နီၤ မတၤတူၢ်လီၤကကဲလဲၣ်မ့ၢ်ဧါ. နဟံးမ့ၢ်ထံနကွၢ်ထွဲမ့ၢ်တသ့ဘၣ် so နာ်သက့န့ၣ် အသွဲန့ၣ် ကီၢ်ပယီၤန့ၣ်အိၣ်ဒီးတၢ်ခွဲးတၢ်ယာ်ထံဧါ. တၢ်ခွဲးယာ်လၢကဟ့ၣ်မ့ၢ် passport ဒီးက take away the visa မ့ၢ်နီၤ ဝဲန့ၣ်သ့ ပာ်ပနီၣ်လၢထံကီၢ်သ့ နထံၣ်ဧါ. အခီပညီန့ၣ် တၢ်လၢပဒိၣ်န့ၣ် အစိအကမီၤမ့ၢ်ဒိၣ်ထီၣ်လၢန့ၣ် ကဟံးန့ၢ်တၢ်ခွဲးတၢ်ယာ်ဒီးကမၤဘၣ်ဒိဝဲဒၣ်ပှၤထံဖိကီၢ်ဖိ မ့ၢ်ဧါ. အဝဲန့ၣ်မးန့ၣ် အပှၤကလုာ်ဒၣ်ဝဲကဒဲကဒဲလီၤနီၤ. ဒ်သိးပဝဲဒၣ်ပှၤကညီဒုန့ၣ်ဒီး နတဃ့ၢ်မှံဟးဖျိးကဲထီၣ်ပှၤဘၣ်ကီ refugee ဘၣ်ကသ့ဒ်လဲၣ်. တၢ်ဖံးတၢ်မၤန့ၣ် တၢ်လၢပသူၣ်ဂ့ၤသးဝါန့ၣ် ပသူၣ်ဂ့ၤသးဝါလၢအလီၢ်လီၤ. ပသူၣ်တီသးလိၤ သူၣ်တီသးလိၤလီၤ. ဘၣ်ဆၣ်တၢ်လၢအဘၣ်ဒီးကမၣ်န့ၣ် ပသ့ၣ်ညါလီၤဒီးသန့ၤသးလီၤ တၢ်လၢအဂ့ၤဒီးတဂ့ၤဒီးကြၢးတကြၢး. အဃိန့ၣ် မၤတၢ်န့ၣ်မၤအီၤမ့ၢ်ဘၣ်မ့ၢ်တီမ့ၢ်လိၤ. အဃိန့ၣ် က့ၤကဒါက့ၤလၢ တၢ်သံကွၢ်လၢဘၣ်မနုၤဃိသုတအဲၣ်ဒိးသူထံသူကီၢ်ဘၣ်လဲၣ်. သုအဲၣ်ဒိးကဲထီၣ်ဒ်သိးကီၢ်ပယီၤလဲၣ်. သုကမၤ democracy လဲၣ်. သုပှၤကလုာ်န့ၣ် သုအဲၣ်ဒိး ဘၣ်မနုၤဃိသုအဲၣ်ဒိးဒုးကဲထီၣ်ပှၤကီၢ်ပယီၤဖိလဲၣ်. သုပှၤကလုာ်န့ၣ် ဘၣ်မနုၤဃိ သုအဲၣ်ဒိးဒုးအိၣ်လၢပယီၤ ဒုးကဲထီၣ်ပယီၤအလူမျိုးလဲၣ်. သုအဲၣ်ဒိးကတိၤထဲပယီၤကျိာ်လီၤ. သုအဲၣ်ဒိးတၢ်ခွဲးတၢ်ယာ်တၢ်သဘျ့န့ၣ် သုက ပမ့ၢ်တဲဒ်လဲၣ် the human right under Burmanization န့ၣ် သုပှၤကလုာ်တနာ်အီၤသုဘၣ်, ခိၣ်နၢ်သ့ၣ်, ဒီးတပာ်ကဲသုဘၣ်, ဒီးတပာ်ဂံၢ်ပာ်ဘါသုဘၣ်. မ့ၢ်နီၤ, ပှၤကညီန့ၣ်ပအဲၣ်ဒိးက့ၤပထံပကီၢ်ပတၢ်သဘျ့နာ်က့န့ၣ် ပဘၣ် ပသးတဖျၢၣ်ဃီကဘၣ်အိၣ်. အဃိန့ၣ် ဒုၣ်ဒါန့ၣ်သ့ၣ်ညါဝဲလီၤ. သ့ၣ်ညါဝဲလီၤ. ပပှၤကညီန့ၣ် ပှၤကညီန့ၣ် အတၢ်ဆိကမိၣ်တဒ်သိးလိာ်သးဘၣ်. အဲၣ်ဒိးက့ၤအထံအကီၢ်အိၣ်, တအဲၣ်ဒိးက့ၤအထံအကီၢ်ဘၣ်န့ၣ်အိၣ်. အဃိန့ၣ် တီၢ်လီၤဖးပှၤဖဲအံၤလီၤ. တုၤလၢတနီၤန့ၣ် နမ့ၢ်တအဲၣ်ဒိးထံနကီၢ်ဘၣ်န့ၣ် မ့ၢ်နီၤ တလိၣ်နထီဒါပယီၤသုးဘၣ်. နဃုန့ၢ် တၢ်ဘျုးတၢ်ဖှိၣ် တၢ်ဘူးတၢ်လဲသ့ၣ်တဖၣ်ညါလၢနခိၣ်နဃၢၤဝဲ, စ့ပယီၤန့ၣ်က့နသူအီၤ, မ့ၢ်နီၤ နဃုအီၤဒီးနသူအီၤ, မၤအါထီၣ်ဒီးအီၤ, မၤကဲဒိၣ်ထီၣ်နသးလၢစ့ပယီၤ, နမၤအီၤသ့ ဘၣ်ဆၣ် နမ့ၢ်အိၣ်ဒီးနထံနကီၢ်ဒီးနဲန့ၣ် တညီဘၣ်, တညီဒ်သိးဒီးပှၤလၢတအဲၣ်ဒိးထံအဲၣ်ဒိးကီၢ်ဘၣ်. နမ့ၢ်တအဲၣ်ဒိးထံနကီၢ်ဘၣ်န့ၣ် နကအိၣ်ဘၣ်ညီနုၢ်ဒံး ပှၤလၢအဲၣ်ဒိး ပှၤလၢအိၣ်ဒီးထံဒီးကီၢ်အတၢ်ဖံးတၢ်မၤဒံးအမူအဒါန့ၣ်. အဃိန့ၣ် ပှၤကညီန့ၣ် အဲၣ်ဒိးအိၣ်ဝဲဒၣ်ဘီဘီညီညီ, တအဲၣ်ဒိးမၤကီမၤခဲတၢ်ဘၣ်. အဃိန့ၣ် တအဲၣ်ဒိးအထံအကီၢ်ဘၣ်. အဲၣ်ဒိးအိၣ်လၢပှၤကဆိးကတ့ဒ်န့ၣ်လီၤ. မ့ၢ်နီၤ တသ့ၣ်ညါဂဲၤဆၢထၢၣ်လၢနီၢ်ကစၢ်ဒၣ်ဝဲဘၣ်. အဝဲန့ၣ်ပှၤကညီပတၢ်ပာ်သး, ဒီးပခိၣ်နၢ်န့ၣ်သ့ၣ်ညါဝဲဒၣ်လၢ ပှၤကညီန့ၣ်အါတက့ၢ်န့ၣ်နီၤ, တအဲၣ်ဒိးဆၢထၢၣ်လၢနီၢ်ကစၢ်ဒၣ်ဝဲဘၣ်, တအဲၣ်ဒိးမၤစၢၤစပိာ်ပိာ်သးဘၣ်. အဃိန့ၣ် အသုဟံးန့ၢ်တၢ်ခွဲးတၢ်ယာ်လၢ ပတမၤန့ၢ်ပထံပကီၢ်လၢၤဘၣ်. မ့ၢ်နီၤ ပကအိၣ်မူဒ်အံၤလီၤ. ပကဟံးန့ၢ်တၢ်ခွဲးတၢ်ယာ်လၢန့ၣ် စဲးလံစဲး အိၣ်ခူသူၣ်ခူလံာ်, မၤကဲဒိၣ်ပသးလံ ဃုအီၣ်ဃုအီလံ အီလံအီလံ, မ့ၢ်နီၤ တလိၣ်အိၣ်မူတတီလိၤလိၤဘၣ်, ဖျိဖျိဖျါဖျါရှဲရှဲဘၣ်, ပထံပကီၢ်န့ၣ်တလိၣ်ဘၣ်, အိၣ်ခွံးခွံးခွါခွါယဲလၢၤဘၣ်လီၤ. ပသ့ပနၢ်ပၢၢ်တၢ်န့ၣ်ဘၣ်လံ, ပှၤလၢတသ့တကျၢၤဘၣ်ကရၢန့ၣ် ပျဲအသွဲဒ်န့ၣ် ပက control အီၤဒ်သိးကျီၢ်န့ၣ်, ပကကရၢဃာ်အသွဲဒီး ပကပၢဆှၢအီၤဒ်န့ၣ်လီၤ. ပတလိၣ်ဟ့ၣ်တၢ်ကူၣ်ဘၣ်ကူၣ်သ့ဆူအဝဲဘၣ်. တၢ်လၢအသွဲမၤဝဲတသ့မၤဝဲတဘၣ်ဘၣ်န့ၣ် ပ့ဃာ်မဲာ်ချံ, ပ့ဃာ်မဲာ်ချံဒီး မုၢ်အသွဲဆီၣ်ဖျိးလဲအီၤ, ပ့အနၢ်ပူဒီး မုၢ်အသွဲဟး, ပကမၤဆူၣ် ပကပၢဆူၣ်ပၢစိးယဲအီၤ. အဝဲန့ၣ်ပှၤလၢတအဲၣ်ဒိးထံဒီးကီၢ်သ့ၣ်တဖၣ်ညါန့ၣ် အတၢ်ပညိၣ်လၢအပှၤကလုာ်ဖီခိၣ်န့ၣ် လီၤဂာ်ဒ်အံၤမ့ၢ်နီၤ, ယတတဲမ့ၢ်ဒၣ်ယဲန့ၣ်ဘၣ်, လီၤဂာ်ဒ်အံၤ ကလဲၤအသးဒ်အံၤ. ပှၤလၢတအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါန့ၣ် အသွဲန့ၣ်ဆိကမိၣ်လၢတၢ်ကူၣ်ဘၣ်ကူၣ်သ့, ဒီးအတၢ်ကူၣ်ဘၣ်ကူၣ်သ့န့ၣ် သူဝဲဒၣ်လၢကပ့ၤဝဲဒၣ်ပှၤဂၤမဲာ်ချံ, ကပ့ၤဝဲဒၣ်ပှၤဂၤနၢ်ပူၤ ဒီးတသ့ၣ်ညါ, ဒီးဆိကမိၣ်တၢ်နၢ်ဟူတၢ်ဒီးကဲပှၤကူၣ်ဘၣ်ကူၣ်သ့သ့ဘၣ်. အဝဲန့ၣ်ပှၤတဒူၣ်အံၤ မင်းအောင်လှိုင် အပှၤဝံၤ အဃိန့ၣ် အါတက့ၢ်န့ၣ် ပှၤကညီန့ၣ် မ့ၢ် okay, မ့ၢ်မၤန့ၢ်ထံမၤန့ၢ်ကီၢ်န့ၣ် ကဘၣ်အိၣ်ဒီးကျိၣ်ဒီးစ့ ကဘၣ်မၤတၢ်ဟါ, ကဘၣ်မၤမနုၤလဲၣ် မၤတဘၣ်ဘၣ် ခိၣ်နူာ်ဆါဆိကမိၣ်တၢ်တကဲဘၣ်, shut down မ့ၢ်နီၤ. ယသကိးတဂၤန့ၣ် အဲၣ်ဒိးတၢ်အဲၣ်ဒိးက့ၤအိၣ်လၢတၢ်ဟံၣ်တၢ်ဃီလီၤ. ဒီးတၢ်န့ၣ် အိၣ်ဝဲတသ့လၢၤဘၣ်, ထံလီၢ်ကဝီၤတၢ်မုၢ်တခုဒိၣ်ဘၣ်. ယတဲနတမၤတၢ်နီတမံၤန့ၣ် နက့ၤအိၣ်ကန့ၢ်ဧါ. ခီပညီန့ၣ် ပှၤအဲၣ်ဒိးပှၤထံပှၤကီၢ်တၢ်မုာ်တၢ်ခုၣ်န့ၣ် ပှၤဘၣ်လူၤဒုး ပှၤဘၣ်ဟ့ၣ်လီၤပှၤတၢ်, အဝဲတဲယၤဒီးပှၤကညီဒုဒီး မ့ၢ်အိၣ်ဒီးသးတဖျၢၣ်ဃီလၢကဒုးန့ၢ်ထံဒုးန့ၢ်ကီၢ်ဒုဒီး ပကဒုးသ့, ခဲခဲအံၤဒီး အဲၣ်ဒိးတဒူၣ်တအဲၣ်ဒိးဘၣ်တဒူၣ်ဒီး ဘၣ်က့ၤဒုးလၢသးကဒဲကဒဲ သးသံချီသၣ်ဝဲ, တမ့ၢ်ဘၣ်လဲၤကဲဒၣ်, ဘၣ်လဲၤဘၣ်ပီခိၣ်သးယဲန့ၣ် ထံၣ်ဧါ, တၢ်လီၤဖးန့ၣ်ဖးဒိၣ်ညါ, မ့ၢ်သးဆံးဆံးဖိလီၤ. အဃိန့ၣ် ပှၤလၢတအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါန့ၣ် သမံသမိးလီၤက့ၤသုတၢ်နီၤ, ပာ်က့ၤသုတၢ်တဖျၢၣ်ဃီ, ဒီးပှၤလၢသ့ၣ်ညါသးလၢအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါန့ၣ် ကွၢ်ဒီး သုမဲာ်ချံန့ၣ် ဘ့ၣ်လီၤကွံာ် သုခိၣ်သုနၢ်သု leader မ့ၢ်နီၤ သုသးလၢ အအဲၣ်တၢ်တီတၢ်လိၤဒံးဧါ. မ့တမ့ၢ်သုသူၣ်လီသးကွံတၢ်လၢသုခိၣ်သုဃၢၤစုလီၢ်ခီၣ်ခိၣ်လီၢ်လၤလၤ. အဃိန့ၣ် ပီၣ်လီၤကွံာ်တၢ်ပာ်သးသ့ၣ်တဖၣ်ညါန့ၣ် ပီၣ်လီၤသုမဲာ်ချံ ကွၢ်ထီၣ်တၢ်, ပှၤလၢအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါန့ၣ်မ့ၢ်မတၤလဲၣ်. ပှၤလၢတအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါမ့ၢ်မတၤလဲၣ်. ပှၤလၢအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါန့ၣ် မၤအသးဒ်လဲၣ်. ဒီးပှၤလၢတအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါန့ၣ် အတၢ်ဖံးတၢ်မၤန့ၣ် မ့ၢ်တၢ်မနုၤလဲၣ်န့ၣ် သ့ၣ်ညါနၢ်ပၢၢ်အီၤ, ဒီးဒုးအိၣ်တၢ်ဆၢတဲာ်, ဒီးဆၢထၢၣ်န့ၣ် တီတီလိၤလိၤ, အဝဲန့ၣ်မးန့ၣ် တၢ်ဖံးတၢ်မၤန့ၣ် ကအိၣ်ထီၣ် မ့ၢ်နီၤ. เป็นนักวิทยาการไปแล้วเพื่อนเรา so โห มันโดนเลย anyway, so ဒ်တဲဒ်ထီၣ်လီၤနီၤ သုးက့လွံၢ်အတၢ်ဂ့ၢ်ဃုာ်လီၤမုၢ်လီၤမၢ်လၢ ပမ့ၢ်တဲလၢအရ့ဒိၣ်ကတၢၢ်နာ်က့န့ၣ် သုမ့ၢ်ထိၣ်သတြီၤဒီးသုးက့လွံၢ်လၢ အအဲၣ်ဒိးက့ၤအထံအကီၢ်ဒီးတအဲၣ်ဒိးက့ၤအထံအကီၢ်န့ၣ်သ့လီၤမ့ၢ်နီၤ. တၢ်ပကဲထံအဲၣ်လၢပကီၢ်သူလ့ၤဝဲန့ၣ် ပအဲၣ်ဒိးက့ၤပထံပကီၢ်အဃိန့ၣ် ပထီဒါဝဲဒၣ်ပယီၤ မ့ၢ်နီၤ. ပထီဒါပယီၤအဃိန့ၣ် ပအိၣ်ဖျိဖျိဖျါဖျါဆံးဆံးလၢ ထံလီၢ်ကီၢ်ပူၤတသ့ဘၣ် ပတၢ်ခွဲးတၢ်ယာ်တအိၣ်ဘၣ် မ့ၢ်နီၤ. ပလၢပကဲဒၣ်ပှၤထီဒါတၢ်ဖိ အဃိန့ၣ် ဘၣ်ဆၣ် ပမၤတၢ်န့ၣ် ဂ့ၤတဂ့ၤဘၣ်ဘၣ်မးန့ၣ် ပပှၤကလုာ်ပှၤကညီန့ၣ် ပအိၣ်ထဲလၢကီၢ်ပယီၤပူၤလၢထံချၢကီၢ်ချၢလၢပတၢ်ခွဲးတၢ်ယာ်သဘျ့ဒိၣ်ဝဲန့ၣ် တမ့ၢ်လၢ ပဘၣ်ကဲကုၢ်ဒီးဟ့ၣ်အစုဒီးပဘၣ်တူၢ်လိာ်အီၤဘၣ်. ပအိၣ်ဒီးတၢ်ခွဲးယာ်လၢပက resisting ပကထီဒါတၢ်သ့ တၢ်လၢတဘၣ်ဘၣ်န့ၣ် တရူးတကြၢးဘၣ်န့ၣ် သုးက့လွံၢ်န့ၣ် မ့ၢ်အိၣ်ဃူဖိးဒီးဂ့ၤလီၤ. မ့ၢ်အိၣ်တဂၤလၢ်လၢ်ဒီးဂ့ၤလီၤ. မ့ၢ်တထီဒါလိာ်သးဘၣ်န့ၣ် နာ်က့မ့ၢ်ထီဒါလိာ်သးဒ်န့ၣ်ဒီး အိၣ်ခိးကွၢ်သ့နီၤ. နတထီဒါဝဲဒၣ်ထဲဒၣ်သုးက့လွံၢ် ကီၤလၤဖိတမျၢ်ခိၣ် KTLA ဖဲန့ၣ်ဘၣ်. ဒီးယသ့ၣ်ညါလီၤ လၢနတၢ်စံးတၢ်ကတိၤဖီခိၣ်န့ၣ် စီၤဆံးဆံးတဂၤန့ၣ် နကိးပသူဒီး ပှၤကီၢ်ချၢဖိ သုထံယၤ သုပၢ်ကီၤလၤဖိအံၤန့ၣ် ဃ့ၢ်လံ ဆံးမၢလဲၣ်. အဃိန့ၣ် တၢ်လီၤဖးလၢတၢ်စံးတၢ်ကတိၤဝဲန့ၣ် ဒုးအိၣ်ဒီးတၢ်သးဟ့လၢပှၤထံချၢကီၢ်ချၢ, နဒုးအိၣ်ထီၣ်ဝဲဒၣ်တၢ်လီၤဖးဒီးတၢ်သးဘၣ်အၢလၢနပှၤကလုာ်ဒၣ်နဲအကျါ ပယီၤသုးန့ၣ်မ့ၢ်နီၤ မ့ၢ်ထီၣ်န့ၢ်ပှၤကညီအတၢ်လီၢ်တၢ်ကျဲန့ၣ် မ့ၢ်တဒိလီၤဝဲဒၣ်အဆ့ကၤကညီဒီး အသုးမုၢ်အတၢ်ဖိတၢ်လံၤဒ်သိးသုမၤညီနုၢ်ဘၣ်. သုမၤတၢ်ပိာ်န့ၢ်ပယီၤသုးဒံးနီၤ ဘၣ်မနုၤဃိလဲၣ် သုဖီၣ်န့ၢ်ဝဲဒၣ်သုပှၤကညီအတၢ်ဖိတၢ်လံၤ KTLA အတၢ်ဖိတၢ်လံၤ အဆ့ကၤကညီန့ၣ် ဆ့ကၤန့ၣ်ကဒီးဆ့ကၤကညီဒံးနီၤ. အံသးဆိကမိၣ် သုဒိလီၤန့ၣ် အလီၤဂာ်ဒ်ဒီး ကဒဲကဒဲ မၤတရီတပါလိာ်သး ကဒဲကဒဲ. အဃိန့ၣ် ဒ်န့ၣ်အသိးလီၤ. တၢ်ဂ့ၢ်ဂုာ်ဒီးတၢ်ဖ့ၣ်ဆၢမ့ၢ်အိၣ်ထီၣ်ဒီး ပမ့ၢ်တဲဒ်လဲၣ်, သုကဘၣ်အ့ၣ်လိာ်သုသး, ဒီးသုကဘၣ်လိၣ်မးတခီပၤတခီတုၤ သုကသံတခီတုၤ သုကလဲၤဒ်န့ၣ်ဧါ. သုမ့ၢ်လဲၤဒီးမၤအီၤ အိၣ်ကတဲာ်ကတီၤသုသးလၢအဂ့ၤကတၢၢ်, နအၢန့ၣ် နသံလီၤ. နဟးန့ၣ်က့နသံကလီၤ. အဃိန့ၣ်ပှၤကညီတဲ အၢသံ နအးန့ၣ်က့နသံလီၤမ့ၢ်နီၤ အပီန့ၣ်မ့ၢ်နီၤ. အဃိန့ၣ် မၢကၢ်ဟီ, မၢကၢ်ဟီ မ့ၢ်နီၤ. နဒုၣ်နဒါန့ၣ် ယဆိကမိၣ်ခဲခဲအံၤဒုး တမ့ၢ်ထဲလၢကီၤလၤဖိတဂၤဘၣ်. ဒီးနတံၤသကိးလၢကအိၣ်ထံချၢကီၢ်ချၢဒုးကအိၣ်နီၤ လၢမၤစၢၤဆီၣ်ထွဲနၤန့ၣ်က့ နတပာ်အီၤလၢဒ်သကိးဘၣ်. ပှၤသ့ၣ်တဖၣ်ညါ နသုတပာ်လၢစရီပူၤဘၣ်နီၤ, နတပာ်ကဲပညီထံချၢကီၢ်ချၢဘၣ်. သုကိးဝဲပှၤကီၢ်ချၢသ့ၣ်တဖၣ် သုပာ်ကီးလၢအဖိအံၤ OK ဒိကနၣ်မုာ်ဒိၣ်မးနီၤ. နာ်က့န့ၣ် ပဝဲဒုးပတၢ်ကိၢ်တၢ်ဂီၤတအိၣ်ဘၣ်မနီၤ. ပမ့ၢ်ထိၣ်သတြီၤပသးဒီးနၤန့ၣ် လီၤဂာ်ဒ်သိးဒီး ပဘၣ်ထုးလီၤပပတီၢ်မနီၤ. အဃိန့ၣ် ယတအဲၣ်ဒိးတဲစ့ၢ်ကီးအါအါဘၣ်. ဘၣ်မနုၤဃိလဲၣ်မနီၤ, တၢ်လၢထုးန့ၣ် မ့ၢ်မီၢ်နၤန့ၣ် မ့ၢ်ကအ့ၣ်နၤန့ၣ် ပဝဲပတီၢ်ထီအဃိန့ၣ် ပတအ့ၣ်ဆၢလိာ်သးဒီးထွံၣ်ဘၣ်နီၤ. ပဝဲန့ၣ်က့ ပကဘၣ်ဘုၣ်ထွံၣ်ကီးလီၤ. ပကဘၣ်ဘုၣ်ထွံၣ် မ့ၢ်အ့ၣ်လိာ်သးဒီးနၤ. ဘၣ်ဆၣ်သနာ်က့န့ၣ် ပဝဲပလဲၤမၤတစဲးဖိမနီၤ. ထွံၣ်မ့ၢ်မီၢ်ပှၤဒ်န့ၣ်နီၤ ပတဘုၣ်ထွံၣ်လၢကအ့ၣ်က့ၤထွံၣ်ဘၣ်. ပကဘုၣ်လၢဘီၣ်သိၣ်မနီၤ မ့ၢ်အ့ၣ်ထွံၣ်ဝဲန့ၣ် အန့ၣ်ပှၤအိၣ်ဒီးတၢ်ဆိကမိၣ် ပှၤအိၣ်ဒီးတၢ်ကူၣ်တၢ်ဆး ကတိၤတၢ် တူၢ်လိာ်သ့ဧါ တူၢ်လိာ် တူၢ်လိာ်မ့ၢ်တသ့ဘၣ်ဒီးဝံၤလီၤမနီၤ. နၢ်ပၢၢ်သ့လီၤမ့ၢ် အီၣ်ဘၣ်လီၤနီၤ. အဃိန့ၣ် သုပာ်ဖျါထီၣ်သုသးန့ၣ် ပဆၢမုၢ်လၢ်လၢသုကပာ်ဖျါလၢတၢ်မ့ၢ်တၢ်တီ တၢ်ဃံတၢ်လၤ တၢ်လၢအဘၣ်လၢအကြၢး အသု ဒ်သိးကပူၤဖျဲးဒီးတၢ်ဒုးဒွဲၣ်စံးအၢ ပအဲၣ်ဒိးတဲန့ၣ် ဘၣ်ဆၣ်သုမ့ၢ်ပာ်ဖျါသးသုတဘျီတဘျီန့ၣ် ကဲထီၣ်တၢ်လီၤရံၣ်လီၤစၢၤ အဃိန့ၣ် ပကတဲဒ်လဲၣ် ပတတဲဘၣ်တသ့ကဘၣ် ပကွၢ်ဒီးတလိၣ်တဘၣ်. အဃိန့ၣ် မၤဘၣ်လိာ်ဘၣ်စးက့ၤသုသး မနီၤ အိၣ်မူက့ၤတတီလိၤလိၤ ပအဲၣ်ဒိးက့ၤပထံပကီၢ်လီၤ. သုမ့ၢ်တအဲၣ်ဒိးဘၣ်ဒီးအိၣ်လၢသုလီၤ. သုတၢ်ခွဲးတၢ်ယာ်လၢသုကကဲထီၣ်ပှၤထံဖိကီၢ်ဖိန့ၣ်အိၣ်လီၤ, ဒီးအိၣ်ဒီးဝံၤလီၤ. ဘၣ်ဆၣ် ပှၤလၢအဂုာ်ကျဲးစၢးတၢ်သ့ၣ်တဖၣ်န့ၣ် မ်ကဂုာ်ကျဲးစၢး, မ်သုတဟ့ၣ်အဆူတဂ့ၤ, မ်သုတဘၣ်တံၢ်ဆံးလီၤသုတၢ်ထီၣ်နီတစဲးတဂ့ၤ. သုမ့ၢ်အိၣ်ဒီးတၢ်မိၣ်န့ၢ်သးလီ တၢ်တီၢ် တၢ်ပာ်သး ကျၢၤမုၢ်စုန့ၣ် မုၢ်တနံၤန့ၣ် ကီၢ်သူလ့ၤအံၤန့ၣ် ကအိၣ်ဖျါထီၣ်ဝဲဒၣ်လၢ ဟီၣ်ခိၣ်ဘ့ၣ်ဖံးခိၣ်ဝံၤန့ၣ် တပာ် လၢတၢ်လၢတၢ်ပှဲၤဝဲန့ၣ် မ့ၢ်ဝဲဒၣ်ပပှၤကလုာ်ပှၤကညီ ပတၢ်ဆၢတုၤပတၢ်မိၣ်န့ၢ်သးလီလီၤ. ပှၤကညီအါဂၤမနီၤ, အါတက့ၢ်မနီၤ, ဘၣ်မနုၤဃိ ပမ့ၢ်တဲချၢၣ်တသ့ဘၣ်. အဝဲတနီၤန့ၣ် တအဲၣ်ဒိးဝဲဘၣ်, အဝဲတနီၤန့ၣ်တကျၢၤဘၣ်, အဝဲတနီၤန့ၣ် အသးတဆါဘၣ်, အဝဲတနီၤန့ၣ် အခိၣ်နူာ်တဘၣ်ဘၣ်အိၣ်ကဲ, အဃိန့ၣ် ပဘၣ်ဟ့ၣ် credit အသွဲကလီၤမနီၤ. အဃိန့ၣ် အါတက့ၢ်န့ၣ် ပတၢ်မိၣ်န့ၢ်သးလီန့ၣ်မ့ၢ်ဒၣ်ဝဲန့ၣ် ဒီးပဆၢမုၢ်လၢ်လၢပထံပကီၢ်မ့ၢ်အိၣ်န့ၣ် ကအုၣ်က့ၤခီၣ်က့ၤဝဲဒၣ်ပပှၤကလုာ်လၢအပူၤ, ပကထီၣ်ဘၣ်က့ၤကၠီနိအၤအချံ ပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီ, ကလံၤမုၢ်တွး တၢ်ဂ့ၢ်ဂူာ် ပကူးဘၣ်က့ၤတၢ်ခွဲးတၢ်ယာ်, ပကူးဘၣ်က့ၤဒီး ကၠိ ဖၠၣ်စိမိၤ, တၢ်ကူၣ်ဘၣ်ကူၣ်သ့ လၢပဖိပလံၤမ့ၢ်ဂ့ၤ, ပကမၢထံချၢကီၢ်ချၢ ဟဲအီၣ်ဒၣ်အကၠိဝဲပထံလီၢ်ကီၢ်ပူၤန့ၣ်မနီၤ, university အမံၤဒိၣ်ဒိၣ်လၢ India မ့ၢ်ဂ့ၤန့ၣ် ပကအီၣ်လီၤလီၤလၢကီၢ်သူလ့ၤပူၤန့ၣ်, တမ့ၢ်ပကစၢ်ကၠိဘၣ်ဆၣ်သနာ်က့န့ၣ် ပတလိၣ်ဆှၢပှၤလၢာ်လၢန့ၣ်ဘၣ်, ပကမၢအသွဲဟဲအီၣ်ဒီးဖဲကီၢ်သူလ့ၤပူၤလီၤ. တၢ်ဆါဟံၣ်မ့ၢ်ဂ့ၤန့ၣ် ပှၤဒုးအိၣ်ဒီးကသံၣ်ကသီမ့ၢ် ကသံၣ်သရၣ်မ့ၢ်ဂ့ၤ, ပကဒုးအိၣ်ဖျဲၣ်ဒီးဖဲကီၢ်သူလ့ၤပူၤလီၤ. ပမၤအီၤသ့ခဲလၢာ်ခဲဆ့လီၤ. ပကဆါအီၣ် ပကဆါမုၢ် ပကဆါမီၢ်ဆါသံ ဆါအံသၣ်ဆါဆိကမိၣ် ဆါတၢ်ညၣ်ဘုၣ်ထိၣ်ဘုၣ်ညၣ် တၢ်ခဲလၢာ်ခဲဆ့န့ၣ် ပမၤအီၤသ့လီၤ. ဘၣ်ဆၣ်ပမၤအီၤသ့န့ၣ် လၢတၢ်သဘျ့အဖီလာ်, ဒီးတၢ်သဘျ့န့ၣ်အိၣ်ဒီးတၢ်သိၣ်တၢ်သီ, တၢ်သိၣ်တၢ်သီန့ၣ်အိၣ်ဒီးအဆၢဒီးအဒူၣ်ဒီးအဆၢ, အဃိန့ၣ် ပမ့ၢ်နၢ်ပၢၢ်အီၤ ပလိၣ်ဘၣ်တၢ်ကူၣ်ဘၣ်ကူၣ်သ့လၢပကနၢ်ပၢၢ်တၢ်ဒ်အံၤ, ဒီးပလိၣ်ဘၣ်ပခိၣ်ပနၢ်လၢနၢ်ပၢၢ်တၢ်ဒ်အံၤ လၢကပၢဆှၢအထံဖိကီၢ်ဖိ, တမ့ၢ်ထဲလၢအမုၢ်ကျိၤဝဲၤကွာ် လၢပတဲဒၣ်မုၢ်ဆါတနံၤညါအံၤန့ၣ် နအုၣ်က့ၤခီၣ်က့ၤနပှၤကလုာ်တန့ၢ်ဘၣ်. အဃိသတးန့ၣ်ဒီး တၢ်သံကွၢ်အိၣ်ထီၣ်လံ, တၢ်ပဲာ်ထံနီၤဖးအိၣ်လံ, သုကထံၣ်ဆၢဒ်လဲၣ်, သုအဲၣ်ဒိးသုထံသုကီၢ်ခးပယီၤတဘၣ်ဘၣ်, ခးဘူၣ်လၢကညီကဒဲကဒဲ, မၤ တမဲာ်တဆှးတသ့ဘၣ်. အဃိန့ၣ် ဒ်သိးယတဲနၤမုၢ်ကၢၢ်လီၤ, ဘၣ်သ့ၣ်နကနၣ်တကနၣ်သ့ၣ်ညါဘၣ်နီၤ, တၢ်လၢ ထွံၣ်န့ၣ် အ့ၣ်လိာ်သးငဲငဲလိာ်သးန့ၣ်မ့ၢ်နီၤ, ပကွၢ်န့ၣ် ပမ့ၢ်လဲၤအ့ၣ်လၢပှၤကျါန့ၣ် ပမ့ၢ်တဲလဲၣ် ပကဲထီၣ်ထွံၣ်အံၤလီၤမ့ၢ်နီၤ, အဃိန့ၣ် အဝဲပတမ့ၢ်ပတီၢ်ဒ်န့ၣ်ဘၣ်. အဃိန့ၣ် အသွဲသ့ၣ်တဖၣ်ညါန့ၣ် ပမ့ၢ်တဲလၢလၢာ်န့ၣ် ဒ်သိးယတဲလီၤ, မ့ၢ်လဲၤတၢ်လၢတၢ်မ့ၢ်တၢ်တီန့ၣ်ဒီး ကအိၣ်ဘၣ်သ့ကမၤဝဲန့ၣ်, အခဲန့ၣ် ထံဖိကီၢ်ဖိအိၣ်လၢ ထံလီၢ်ကီၢ်ပူၤတဘူၣ်လၢၤဘၣ်, မ့ၢ်နီၤ, တၢ်အုၣ်က့ၤခီၣ်က့ၤတအိၣ်ဘၣ်, မ့ၢ်နီၤ, စိကမီၤဖးဒိၣ်လၢကကဟုကယာ်သွဲန့ၣ် အံးထွဲကွၢ်ထွဲသွဲန့ၣ်တအိၣ်ဘၣ်, တနၢ်ပၢၢ်ဝဲဘၣ်, လၢပှၤကညီကျါအံၤ ဘၣ်မနုၤဃိလဲၣ်န့ၣ် အခိၣ်အနၢ်သ့ၣ်တဖၣ်ညါလၢသ့ၣ်ညါတၢ်နၢ်ပၢၢ်တၢ်န့ၣ် အတၢ်သုးတၢ်ကျဲၤန့ၣ် တမ့ၢ်ဒ်သိးဒီး က ဒုးကူၣ်ဘၣ်ကူၣ်သ့အထံဖိကီၢ်ဖိ ဒီးဒုးသ့ၣ်ညါနၢ်ပၢၢ်အထံဖိကီၢ်ဖိ တအိၣ်ဒီးတၢ်ရဲၣ်တၢ်ကျဲၤဒ်န့ၣ်ဘၣ်. အဝဲဒၣ်န့ၣ် အတၢ်ပာ်သးတမ့ၢ်လၢ ကစၢၢ်ကဖီတၢ်ပှၤကလုာ်ဘၣ်. ပှၤ စီၤလ့အူ ယပာ်လီၤလါယၤ အတၢ်တိၢ်န့ၣ်တမ့ၢ်, အတၢ်တိၢ်န့ၣ်မ့ၢ်ဝဲဒၣ် ပ့ၤဃာ်အထံဖိကီၢ်ဖိအမဲာ်ချံ, ပ့ၤဃာ်အနၢ်ကံၢ်ပူၤ, ပ့ၤဃာ်အထးခိၣ်, ဒီးယံာ်လံကပာ်ဝဲနၢ်ဒ်ဒီးကသံယလိၤလီၤမ့ၢ်နီၤ. ခိၣ်နၢ်သ့ၣ်တဖၣ်န့ၣ် အိၣ်ဒီးတၢ်ဒိသူၣ်ဒိသး တၢ်ပာ်သးလၢအပှၤကလုာ်ယဲန့ၣ်, လၢအပှၤကလုာ်အဃိန့ၣ် ပဘၣ်ကီဘၣ်ခဲ. အဃိန့ၣ် ပကဲခိၣ်နၢ်န့ၣ် ပကဘၣ်လူၤအိးထီၣ်ဝဲဒၣ် ပပှၤကလုာ်အမဲာ်ချံ, ပထံဖိကီၢ်ဖိအထးခိၣ်, ပပှၤကလုာ်အနၢ်ကံၢ် ဒ်သိးကနၢ်ဟူဒၣ် ကထံၣ်ဒၣ် ကတဲဒၣ်သ့, ကကသါဘၣ်လၢတၢ်သဘျ့, အန့ၣ်မ့ၢ်ဝဲဒၣ်ပမူပဒါ တမ့ၢ်လၢယသ့ၣ်ညါဒၣ် ယထီၣ်ဘၣ်ကၠိ ယတၢ်ကူၣ်ဘၣ်ကူၣ်သ့အဃိန့ၣ်နၤန့ၣ်, ယကဃုကျဲဒ်သိးဒီး ပာ်ဃာ်တၢ်ခွဲးတၢ်ယာ်ဒ်သိးဒီးကၠိန့ၣ် နတမၤလိဘၣ်ကၠိတဂ့ၤ, ယကမၢနမၤဒၣ်လၢ နကဘၣ်ကဲယကုၢ် ဘၣ်လၢယဖးလၢ် နမ့ၢ်သံအီၤမး ပှၤသ့ၣ်တဖၣ်ယၤန့ၣ် ကဲထီၣ်မတၤကုၢ်လီၤ. ဟးဂူာ်ဟးဂီၤန့ၣ် ဃုအီၣ်ဃီတဘၣ်ဘၣ်န့ၣ် အီပီသးချဲးကဆဲးန့ၣ်, တပာ်သးဒ်န့ၣ်ဘၣ်နီၤ. တၢ်လၢအရ့ဒိၣ်န့ၣ် ပကဘၣ် ဒ်သိးယၤန့ၣ် we gotta open up ပကဘၣ်အိးထီၣ်. အဝဲန့ၣ်မးန့ၣ် ပပှၤကလုာ်န့ၣ် ကန့ၢ်ဘၣ်က့ၤတၢ်ခွဲးတၢ်ယာ် ကထံၣ်က့ၤတၢ်မ့ၢ်တၢ်တီ. အဝဲန့ၣ်မ့ၢ်ဝဲဒၣ်ပှၤလၢပျၢၤသ့ၣ်တဖၣ်ညါ တၢ်ဆိကမိၣ်တၢ်ပၢတၢ်ပြးမ့ၢ်နီၤ. ကွၢ်လၢလံာ်စီဆှံပူၤန့ၣ် Catholic ပၢဆှၢပၢဆူၣ်ပၢကၠီၣ်တၢ်အခါန့ၣ်နီၤ, ဖဲဆၢကတီၢ်န့ၣ် ပှၤဖးလံာ်ဖးလဲၢ်တဘၣ်ဘၣ်, ပှၤကွဲးလံာ်ကွဲးလဲၢ်တဘၣ်ဘၣ်. အဃိန့ၣ် ပှၤလၢဖးလံာ်စီဆှံသ့န့ၣ်မ့ၢ်ဝဲဒၣ် Pope လီၤ. အကသိၣ်ကသီတၢ်န့ၣ် ကဃုလံာ်စီဆှံလၢအစဲးဝဲန့ၣ် သိၣ်လိဝဲဒၣ် ပှၤထံဖိကီၢ်ဖိသ့ၣ်, အဝဲန့ၣ်မ့ၢ်တၢ်မ့ၢ်တၢ်တီလီၤလၢတၢ်စံၣ်စိၤတဲစိၤအပူၤန့ၣ်. အဃိန့ၣ် အသုတူၢ်ဒၣ်လဲာ်လၢ ဒုးအိၣ်ထီၣ်ဝဲဒၣ် သုးမုၢ်ဒိၣ် တၢ်ဘူၣ်တၢ်ဘါသုးမုၢ်ဒိၣ်ကိးလၢ crusade န့ၣ်, ဘၣ်မနုၤလဲၣ်န့ၣ် crusade န့ၣ်အိၣ်ထီၣ်လဲၣ်, ဖးလံာ်ဖးလဲၢ်တဘၣ်ဘၣ်နီၤ. အတၢ်အိၣ်ဖှိၣ်သရၣ်သိၣ်လိအီၤဒ်န့ၣ် တဲအီၤဒ်န့ၣ်ဒီး ဘၣ်မၤထွဲဝဲန့ၣ် ကဲထီၣ်သုးန့ၣ်, ဘၣ်ဆၣ် Protestant အိၣ်ထီၣ် Luther, Martin Luther ကဲထီၣ် Protestant လၢမုၢ်မဆါန့ၣ် ထီဒါက့ၤဒၣ်, ထီဒါက့ၤဝဲဒၣ် Catholic ဝံၤန့ၣ် သုးပၢတၢ်တဘၣ်ဘၣ်. ဘၣ်မနုၤလဲၣ်န့ၣ်, ဘၣ်မနုၤလဲၣ် ဖဲန့ၣ်အခါန့ၣ် ပှၤကညီဖိပှၤထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢကဖးလံာ်ဖးလဲၢ်မ့ၢ်နီၤ, စိၤဆီတလဲမ့ၢ်နီၤ, ဖးလံာ်ဖးလဲၢ်ဒီးနၢ်ပၢၢ်တၢ်, ဒီးဖးဘၣ်လံာ်စီဆှံ, ဖးဘၣ်လံာ်စီဆှံန့ၣ်အိၣ်, တမ့ၢ်ဒ်သိးဒီး ယနၢ်ပၢၢ်ခါအံၤ တမ့ၢ်ဒ်သိးဒီး Pope သိၣ်လိယၤမး, အဃိန့ၣ် ထီဒါက့ၤသး ဂုၤလီၤက့ၤသး တုၤဒၣ်လဲာ်လၢမုၢ်မဆါတနံၤန့ၣ် ပှၤဖးက့ၤလံာ်ဖးက့ၤလဲၢ်ဘၣ်, ပှၤနၢ်ပၢၢ်က့ၤတၢ်, ပှၤသဘျ့ထီၣ်မ့ၢ်နီၤ. အဃိန့ၣ် ပှၤခရံာ်ဖိလၢ Protestant န့ၣ် အသဘျ့ထီၣ်လၢ Catholic န့ၣ် ခီဖျိ Catholic န့ၣ် အသ့ၣ်ညါနၢ်ပၢၢ်တၢ် ဘၣ်ဆၣ်သနာ်က့န့ၣ် ပံးဝဲဒၣ်ပှၤကျဲ ဒ်သိးဟံးန့ၢ်တၢ်ခွဲးတၢ်ယာ်လၢကပၢတၢ် ကမၤတၢ်အဃိန့ၣ် Protestant န့ၣ် ပှၤထီဒါတၢ်န့ၣ်အိၣ်ထီၣ်, ဒီးပှၤထီဒါတၢ်သ့ၣ်တဖၣ်ညါန့ၣ် အသ့ၣ်ဒုးသပှီၤတက့ၢ်ဝဲချ့ ဒုးထံၣ်က့ၤတၢ် ဒုးထံၣ်ပှၤခရံာ်ဖိသ့ၣ်တဖၣ်ညါန့ၣ်, အဃိန့ၣ် ကဲထီၣ် Protestant ခဲထူၣ်ဖျဲးတကြၢးဘၣ် ထူၣ်ဖျိအီၤဒံး မ့ၢ်တဲန့ၣ် ကပူၤကဖီဒီးဒံး ကဲသးဆူၣ်သးစီဆှံကလုာ်ဒူၣ်ကလုာ်ဒဲးဒီဒူၣ်, မ့မ့ၢ်လၢယဟါနမၤတသ့ဘၣ်, နဘၣ်ကနၣ်ဝဲဒၣ် Pope တဂၤလီၤ. ဃုလၢဖးလံာ်ဖးလဲၢ်တဘၣ် ခဲခဲအံၤန့ၣ် ပှၤဖးလံာ်ဖးလဲၢ်တဘၣ်တဂၤဒံးဘၣ်နီၤ, တၢ်ကူၣ်ဘၣ်ကူၣ်သ့ technology လဲၤထီၣ်လဲၤထီၣ်ဆံးအါဒီး phone တဖျၢၣ်အံၤ ပပာ်လီၤလၢခဲ ပတဲလီၤတၢ်ခဲ ပညီကနၣ်နၢ်ဟူပှၤသ့ဒီဒူၣ်မ့ၢ်ဧါ, တၢ်လဲၤထီၣ်လဲၤထီၣ်ဆံးအါလဲၣ်, ခါဆူညါန့ၣ် ပမ့ၢ်တအိၣ်ကတဲာ်ကတီၤပသးဒ်န့ၣ်ဝဲဒီး သုးခိၣ်ခွံသးဝံၣ် တၢ်စဲးကသံၣ် အ့စ့ကဒီး မ့ၢ်ဂ့ၤ เขียนภาษาไทยก็ได้ อ่านไม่ออก နဘၣ်ခံဖး ပှၤကညီတခါအံၤ နကွဲးန့ၣ်ဘၣ်လီၤ ဘၣ်ဆၣ်နမ့ၢ် post လီၤဝဲဒ်န့ၣ် အဝဲဟဲထီၣ်ကွၢ်န့ၣ်ပှၤ ဖုဖးခိၣ်ခိၣ်ခံခံတဘၣ်လၢၤဒီးနီၤ, ကဲ တဲသကိးသကိးညါမုာ်ဒံးဘၣ် ခါဆူညါတဲသးလၢခံတဘျီမး, ဆၢမုၢ်လၢ်ဃူဃူဒူဒူ ဆူပတၢ်မုၢ်လၢ်ဖီၣ်တၢ်လၢတၢ်ပှဲၤမ့ၢ်ဝဲဒၣ် ပထံပကီၢ်ကီၢ်သူလ့ၤကအိၣ်ဖျါလၢဟီၣ်ခိၣ်ဖျၢၣ် ဘ့ၣ်ဖံးခိၣ်ဝံၤအဖီခိၣ် မ့ၢ်နီၤ မၤလ့ မၤလ့ what's up man, go to work အဃိန့ၣ် ပှၤလၢတအဲၣ်ဒိးထံအဲၣ်ဒိးကီၢ်သ့ၣ်တဖၣ်ညါ အတၢ်ပာ်သးအသကဲးပဝးန့ၣ် ပတမၤဃုာ်ဘၣ်. လၢပဂီၢ်န့ၣ် တမ့ၢ်လၢသုဂီၢ်ဘၣ်နီၤ လၢယဂီၢ်န့ၣ် မ့ၢ်ဝဲဒၣ် ပှၤဟးဂီၤဖိအတၢ်ပာ်သးလီၤ. အဃိန့ၣ် လၢယဂီၢ်နီၤ သုမ့ၢ်တဲအၢယၤတဲအၢယၤတဲလီၤဒီး အဝဲန့ၣ်တခါန့ၣ် ယဘၣ်ဟံးမူဒါလီၤ. နာ်က့ ယတၢ်ပာ်သးတၢ်မ့ၢ်တၢ်တီမး ယတၢ်ပာ်သးလၢယနီၢ်ကစၢ်ဒၣ်ယဲလီၤမးနီၤ လၢပှၤသ့ၣ်တဖၣ်ညါအဂီၢ်န့ၣ် မ့ၢ်ဘၣ်ဒိအသွဲဒီးဘၣ်ဒိ မ့ၢ်ဘၣ်ဒိယၤဒီးဘၣ်ဒိလီၤန့ၣ် ယဟံးမူဒါလီၤမးနီၤ. အဃိန့ၣ် ပမ့ၢ်တဲဒ်လဲၣ် နာ်က့န့ၣ် ယ appreciate ယပာ်ကဲဝဲဒၣ်ပှၤကိးဂၤဒဲးလၢ သ့ၣ်ညါဝဲဒၣ် သးဆၣ်ဝဲဒၣ်လၢအဲၣ်ဒိးက့ၤအထံအကီၢ်အတၢ်သဘျ့ ဒီးတဟ့ၣ်အစုဘၣ်ဒီးကဂုာ်ကျဲးစၢးဒံး အဝဲဒၣ်မၤမ့ၢ်တသ့ဘၣ်ဆၣ်သနာ်က့န့ၣ် ကဂုာ်ကျဲးစၢးမၤသကိးဝဲမ့ၢ်နီၤ. တၢ်မၤဝံၤန့ၣ် တမ့ၢ်နၤတဂၤယၤတဂၤပမၤအီၤသ့ဘၣ်. ပကဘၣ်မၤသကိးတၢ် ပပှၤကလုာ်ပှၤကညီန့ၣ် ဘၣ်ကီဘၣ်ခဲဘၣ်နးမၤဖှီၣ်န့ၣ်မ့ၢ်နီၤ. ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဘၣ်ဆၣ်ကစၢ်ဆိၣ်ဂ့ၤပှၤ လၢတၢ်ဒဲးဘးတၢ်နးတၢ်ဖှီၣ်တၢ်အၢတၢ်သီအလီၢ်န့ၣ် ကစၢ်ဒုးအိၣ်ဒီးတၢ်ဆိၣ်ဂ့ၤလၢပကဟဲဘၣ်လၢကီၢ်ချၢအံၤ လၢပကမၤလိန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ဒီးပကဘၣ်ကဲဘျုး ပတၢ်အိၣ်မူန့ၣ် အဝဲန့ၣ်ဒုး ဟီၣ်ခိၣ်ဖိတၢ်အိၣ်မူအတၢ်ပညိၣ်လီၤ. ပအိၣ်မူန့ၣ် ပဘၣ်ကဲဘျုး, ပကဲဘျုးတမ့ၢ်လၢပကစၢ်အဂီၢ်တမံၤဘၣ်, ပဘၣ်ကဲဘျုးလၢပှၤအဂၤအဂီၢ်က့. နမ့ၢ်ကဲဘျုးထဲလၢနကစၢ်အဂီၢ်န့ၣ် နမ့ၢ်သံန့ၣ် အက့ၤပိာ်နခံလီၤ. တၢ်ဘျုးတၢ်ဖှိၣ်ဒိၣ်ဘၣ်. ဘၣ်ဆၣ်ဖဲနအိၣ်မူခါ နမ့ၢ်ကဲဘျုးလၢပှၤဂၤအဂီၢ်စ့ၢ်ကီးန့ၣ် တၢ်တမံၤမံၤအဂီၢ်န့ၣ် နမ့ၢ်သံနာ်က့န့ၣ် နတၢ်ဘျုးတၢ်ဖှိၣ်န့ၣ် တက့ၤပိာ်နခံဘၣ်. နတၢ်ဘျုးတၢ်ဖှိၣ်န့ၣ် ကအိၣ်တ့ၢ်လၢဟီၣ်ခိၣ်ဒီးကကဲဘျုးလၢပှၤဂၤအဂီၢ်. အဝဲန့ၣ်ပှၤကိးလၢ legacy. ဘၣ်ဆၣ်နမ့ၢ်အိၣ်မူဒီးတကဲဘျုးဘၣ်ဒီး မၤဟးဂီၤမၤနးမၤဖှီၣ်တၢ်န့ၣ် ဒီးနမ့ၢ်သံန့ၣ် ဒ်သိး Hitler အပိာ်န့ၣ်မ့ၢ်နီၤ, တၢ်ခါန့ၣ်တမ့ၢ် legacy ဘၣ်နီၤ. အဃိန့ၣ် အိၣ်မူ သုကကဲတၢ်ဒုးဒွဲၣ်အလီၢ်, အိၣ်မူသုကကဲထီၣ်တၢ်ဆိၣ်ဂ့ၤအလီၢ်, ဆိကမိၣ်သမံသမိးလီၤက့ၤပသး ဒီပုၢ်ဝဲၢ်သ့ၣ်, တဲအါကဲအီၤဒ် Good morning, God bless you and your family. အဃိန့ၣ် open your eyes, guys. ပှဲၤလီၤနီၤ.